တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. ပစံးဘျုးကစၢ်ယွၤဒိၣ်မးန့ၣ်လီၤ. တနံၤညါအံၤ ပဒိးန့ၢ်ဘၣ်ကဒီး မုၢ်နံၤဃံလၤ ဒီးယွၤအဘျုးဖှိၣ်တၢ်ဆိၣ်ဂ့ၤ လၢပကအိၣ်ဘၣ်လၢကစၢ်အဂၢၢ်ပူၤလၢတၢ်ဘူၣ်ထီၣ်ဘါထီၣ်ယွၤအဆၢကတီၢ်ဒ်သိးအံၤ, ဒီးထံၣ်ဘၣ်စ့ၢ်ကီး ပမိၢ်ပၢ်ဒီပုၢ်ဒီဝဲၢ် ခိၣ်ပနၢ်သရၣ်သရၣ်မုၣ်ယွၤအပှၤဂီၢ်မုၢ်သ့ၣ်တဖၣ် လၢဘူၣ်ထီၣ်ဘါထီၣ်ကစၢ်ယွၤ လၢ Zoom အပူၤမ့ၢ်ဂ့ၤ, လၢ Facebook အပူၤမ့ၢ်ဂ့ၤ, လၢ YouTube အပူၤမ့ၢ်ဂ့ၤ, ဒီးပှၤလၢအိၣ်လၢစရိၣ်စိမိၤအပူၤသ့ၣ်တဖၣ်ကိးဂၤဒဲးအဃိဒီး ပစံးဘျုးကစၢ်ယွၤဒိၣ်နီၢ်မးန့ၣ်လီၤ. ပကဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ်လၢအဆိကတၢၢ်လီၤ. မ့ၢ်ဝံၤမးဒီး ပဝဲတဂၤဒီးတဂၤ ကဒဲကဒဲ ပဆၢဂ့ၤဆၢဝါလိာ်သကိးပသးစ့ၢ်ကီးန့ၣ်လီၤ. လၢတၢ်သးတဖျၢၣ်ဃီ ပကစံးသကိး နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ်စ့ၢ်ကီး ယွၤအပှၤဂီၢ်မုၢ်ကိးဂၤဒဲး လၢတနံၤညါအံၤ သူၣ်ဘုသးဆူကစၢ်အခီၣ်ထံးမဲာ်ညါ လၢသူၣ်လၢသး ဒီးလၢတၢ်မ့ၢ်တၢ်တီနီၢ်နီၢ်သ့ၣ်တဖၣ် လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်မုာ်တက့ၢ်. မ်ယွၤလၢမူဝဲတဂၤအဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢသုလိၤထူးထူးတီၤတီၤန့ၣ်တက့ၢ်. ဒီးမုၢ်တနံၤအံၤတၢ်အိၣ်မူ တၢ်လဲၤခီဖျိ လၢတၢ်ဆိကမိၣ် ဒီးလၢတၢ်ကူၣ်ထီၣ်ဖးလီၤ တၢ်ဖံးတၢ်မၤသ့ၣ်တဖၣ်အပူၤန့ၣ်ဒီး သုကဒိးန့ၢ်ဘၣ်သးတၢ်ဃူတၢ်ဖိး တၢ်မုာ်တၢ်ခုၣ် တၢ်သူၣ်ခုသးခု တၢ်သူၣ်မံသးမုာ်အလၢပှဲၤထူးတီၤ လၢဟဲခီဖျိသးလၢကစၢ်တက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. ဖးထီၣ်ကစၢ်အကလုၢ်ကထါတတီၤ မ့ၢ်ဝံၤဒီး ပကဘါထုကဖၣ်ကွဲမုာ်ကစၢ်ယွၤ ဒီးစးထီၣ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ယသူၣ်ဖှံသးညီလၢနကလုၢ်ကထါအဃိ, ဒ်ပှၤလၢအထံၣ်န့ၢ်တၢ်ဂုာ်န့ၢ်အါအါကလဲာ်အသိးန့ၣ်လီၤ. တၢ်ကတိၤကဘျံးကဘျၣ်န့ၣ် ယသးဟ့အီၤ, ဒီးယသးဘၣ်အၢအီၤလီၤ. မ့မ့ၢ်နတၢ်သိၣ်တၢ်သီန့ၣ် ယအဲၣ်အီၤလီၤ. တနံၤတနံၤနွံဆူ ယစံးထီၣ်ပတြၢၤနၤလၢနတၢ်တီတၢ်လိၤအတၢ်စံၣ်ညီၣ်တဖၣ်အဃိလီၤ. ပဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်ယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. နကလုၢ်ကထါသိၣ်လိပှၤ တၢ်လၢမုၢ်တနံၤအံၤယွၤတ့ဝဲလီၤ. ပကသူၣ်ခုသးခု ဒီးသူၣ်ဖှံသးညီလၢပူၤအသိးန့ၣ် တနံၤညါအံၤ ပသးခု စံးဘျုးကစၢ်ဒိၣ်မးန့ၣ်လီၤ. ပလၢၢ်ဘၣ်ကစၢ်ယွၤအတၢ်အဲၣ်တၢ်သးကညီၤလၢပဂီၢ်, ဒီးကစၢ်ဧၢ, အဘူးကတၢၢ်လီၤ. တနံၤညါအံၤ နဟ့ၣ်ကဒီးပှၤတၢ်ဆၢကတီၢ်တၢ်ခွဲးတၢ်ယာ်, ဒီးနဟ့ၣ်ကဒီးပှၤလၢတၢ်မူအသါ, ဒီးနဟ့ၣ်ကဒီးပှၤလၢ ပကဘူၣ်ထီၣ်ဘါထီၣ်နၤ ဒီးပကအိၣ်ဘၣ်လၢနခီၣ်ထံးမဲာ်ညါ တၢ်ခွဲးတၢ်ယာ်လၢလၢပှဲၤပှဲၤအဃိဒီး ပစံးဘျုးက့ၤနၤဒိၣ်မးန့ၣ်လီၤ. ပၢ်ဧၢ, မ်နမံၤဘၣ်တၢ်စံးထီၣ်ပတြၢၤဒီးမၤလၤကပီၤစိၤဃာ်န့ၣ်တက့ၢ်. ပသးခုလၢပအိၣ်ဘၣ်လၢကစၢ်အဂၢၢ်ပူၤ ဒီးပအိၣ်ဒီးယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢတနံၤညါအံၤကကတိၤတၢ်ဒီးပှၤအဃိလီၤ. ဆိၣ်ဂ့ၤဘၣ်ကစၢ်အဖိခွါ ကီၢ်နဲၣ်ရဲၣ် လၢခံခီအံၤဒီးယွၤအကလုၢ်ကထါတၢ်မ့ၢ်တၢ်တီ ဒီးဒ်န့ၣ်အသိးလီၤ. တၢ်ထုကဖၣ်သ့ၣ်ညါလၢကသီထီၣ် လၢကဘၣ်တၢ်ဆူၣ်ဆူၣ်ဆူကစၢ်အိၣ် ပၢ်ဧၢ, ကမ့ၢ်တၢ်လၢဘၣ်ကစၢ်အသး ဒီးကစၢ်ကဆိၣ်ဂ့ၤဘၣ်တနံၤညါအံၤ တၢ်အိၣ်မူ ဒီးအိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါစ့ၢ်ကီးန့ၣ်တက့ၢ်. စဲးဖီကဟၣ်တၢ်ပီးတၢ်လီ line connection မ့ၣ်အူ ဒီးကယဲၢ်မ့ၢ်တၢ်အပီးလီတမံၤလၢ်လၢ်ကစၢ်ဧၢ, နကဆိးကါ ဒီးသုလၢ် လၢနလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ယွၤအပှၤဂီၢ်မုၢ် ဒီးတၢ်လၢအလိၣ်သ့ၣ်တဖၣ် ကစၢ်ကမၤလၢပှဲၤ ဒ်အကြၢးဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ပၢ်ဧၢ, ပျဲနသးမုၢ်စီဆှံမၤတၢ်လၢပှဲၤကိးဒံနီၢ်ဂၤဒဲးအပူၤ, ဒီးပတၢ်အိၣ်လၢကစၢ်အဂၢၢ်ပူၤ ပတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤဒီး ကမ့ၢ်လၢသူၣ်လၢသး ဒီးလၢတၢ်မ့ၢ်တၢ်တီနီၢ်နီၢ်အပူၤ, ဒီးကမ့ၢ်တၢ်လၢဘၣ်ကစၢ်အသး ဆိၣ်ဂ့ၤမၤစၢၤဘၣ်တက့ၢ်. ပၢ်ဧၢ, ဟ့ၣ်လီၤအးလီၤတၢ်ခဲလၢာ်လၢကစၢ်အစုပူၤလီၤ. အိၣ်ဒီးပှၤလဲၤတၢ်ဒီးပှၤ ပၢဒီးပၢၤက့ၤပှၤ ဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. ထဲလၢခရံာ်မံၤအဃိ ပဃ့ဒီးပစံးဘျုးကစၢ် ပကွဲမုာ်ကစၢ်, ဒီးပဟ့ၣ်လီၤအးလီၤတၢ်ခဲလၢာ်လၢကစၢ်အစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပကသးဝံၣ်စံးထီၣ်ပတြၢၤကစၢ်ယွၤ လၢထါသးဝံၣ်တယုၢ်စ့ၢ်ကီးန့ၣ်လီၤ. တနံၤညါအံၤ ပထါသးဝံၣ် နီၣ်ဂံၢ်ထူၣ်ဝဲဒၣ်လၢ 398, ထါသးဝံၣ်အသီ နီၣ်ဂံၢ် 398 ကိးဆၢကတီၢ်, 398 ကိးဆၢကတီၢ် အိၣ်ဝဲဒၣ်ယဲၢ်ဆၢ, ပမ့ၢ်ထံၣ်ဒီး ပကသးဝံၣ်အီၤကိးဆၢဒဲးန့ၣ်လီၤ. 398. ခရံာ်သံအဃိန့ၣ် ယသံဃုာ်ဒီးအီၤ, ခရံာ်မုၢ်ယပုၢ်တၢ် ယမုာ်တၢ်သီ, ကွၢ်ဃီၤဆူယ့ၣ်ၡူးထံယဲၢ်လၤကပီၤ, ကိးဆၢကတီၢ်န့ၣ် ယမ့ၢ်အတၢ်လီၤ. ကိးဆၢကတီၢ်အတၢ်အဲၣ်ပယၤလီၤ. ကိးဆၢကတီၢ်န့ၣ် ယမုာ်တၢ်အသီ, ကွၢ်ဃီၤဆူယ့ၣ်ၡူးထံယဲၢ်လၤကပီၤ, ကိးဆၢကတီၢ်န့ၣ် ယမ့ၢ်အတၢ်လီၤ. တုၤတၢ်အလီၤဂာ်ကမၤနၢၤတၢ်ဂ့ၤ, ယ့ၣ်ၡူးအိၣ်ဖဲန့ၣ် ဒုးတၢ်အတၢ်စ့ ယူာ်ထီၣ်ယဖီခိၣ်အလၤဝါစီဆှံ, ကိးဆၢကတီၢ်န့ၣ် အံးကွၢ်က့ၤယၤဝဲ, ကိးဆၢကတီၢ်အတၢ်အဲၣ်ပယၤလီၤ. ကိးဆၢကတီၢ်န့ၣ် ယမုာ်တၢ်အသီ, ကွၢ်ဃီၤဆူယ့ၣ်ၡူးထံယဲၢ်လၤကပီၤ, ကိးဆၢကတီၢ်န့ၣ် ယမ့ၢ်အတၢ်လီၤ. ဘၣ်ကီဘၣ်ခဲဒီးအဝဲအိၣ်ကိးဘျီ, တၢ်ဃၢယလိၤန့ၣ်အဝဲဒၣ်ယိာ်လီၤ. ဘၣ်ယဲၢ်တၢ်သးအုးအဝဲသးကညီၤ, ကိးဆၢကတီၢ်န့ၣ် အံးကွၢ်က့ၤယၤလီၤ. ကိးဆၢကတီၢ်အတၢ်အဲၣ်ပယၤလီၤ. ကိးဆၢကတီၢ်န့ၣ် ယမုာ်တၢ်အသီ, ကွၢ်ဃီၤဆူယ့ၣ်ၡူးထံယဲၢ်လၤကပီၤ, ကိးဆၢကတီၢ်န့ၣ် ယမ့ၢ်အတၢ်လီၤ. မ့ၢ်ထံမ့ၢ်နိဒီးတၢ်သးအုးဖးဒိၣ်, တၢ်ကိၢ်တၢ်ဂီၤဒီးတၢ်ပျံၤတၢ်ဖုးအိၣ်, ဘၣ်ဆၣ်ဒီးခရံာ်လၢအလီၤပစိၤန့ၣ် ကိးဆၢကတီၢ်ဒဲး ကသ့ၣ်နီၣ်ထီၣ်က့ၤ ကိးဆၢကတီၢ်အတၢ်အဲၣ်ပယၤလီၤ. ကိးဆၢကတီၢ်န့ၣ်ယမုာ်တၢ်အသီ ကွၢ်ဃီၤဆူယ့ၣ်ၡူးထံယဲၢ်လးကပီၤ, ကိးဆၢကတီၢ်န့ၣ် ယမ့ၢ်အတၢ်လီၤ. တၢ်ဂံၢ်စၢ်ဘါစၢ် အဝဲဒၣ်သ့ၣ်ညါ တၢ်ဆူးတၢ်ဆါန့ၣ် အဝဲဒၣ်မၤဘျါ သးမုာ်ဂ့ၤသးအုးဂ့ၤ ခရံာ်ပုၢ်ယစၢ် ကိးဆၢကတီၢ်ဒဲး အိၣ်ဆိးဝဲဒီးယၤ, ကိးဆၢကတီၢ်အတၢ်အဲၣ်ပယၤလီၤ. ကိးဆၢကတီၢ်န့ၣ်ယမုာ်တၢ်အသီ ကွၢ်ဃီၤဆူယ့ၣ်ၡူးထံယဲၢ်လးကပီၤ, ကိးဆၢကတီၢ်န့ၣ် ယမ့ၢ်အတၢ်လီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ဖံဖံ လၢဆှၢပှၤလၢတၢ်န့ၣ်ဒီး ဒီပုၢ်ဝဲၢ်ယွၤအပှၤမုၣ်ကိးဂၤဒဲးလၢမၤသကိးတၢ် ခီဖျိလၢထါသးဝံၣ်အံၤန့ၣ်လီၤ. ဒီးတနံၤညါအံၤ ပသးခုစံးဘျုးဘၣ် ပမိၢ်လၢၢ်ဒိၣ်ခရံာ်တၢ်အိၣ်ဖှိၣ်ဒိၣ်နီၢ်မး လၢမၤသကိးတၢ် ပှၤလၢဂီၤထၢၣ်သၢတၢ်ဘါတၢ်ကစီၣ်, ဒီးတနံၤညါအံၤစ့ၢ်ကီးန့ၣ် ပအိၣ်ဒီး ပခိၣ်ပနၢ်သ့ၣ်တဖၣ်သုးကျဲၤန့ၢ်ပှၤ လၢပသရၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ, ဒီးတနံၤညါအံၤန့ၣ် ပှၤလၢကဟ့ၣ်ခီဟ့ၣ်နီၤအိၣ်သကိးပှၤလၢကစၢ်အကလုၢ်ကထါမ့ၢ်ဝဲဒၣ် ပကီၢ်ဆီထံးကီၢ်နဲၣ်ရွဲၣ်လၢအမ့ၢ်ဝဲဒၣ် ပတံၤသရၣ်ဒိၣ် Doctor ထံဖိနံၤန့ၣ်လီၤ. အဃိဒီး ဆၢကတီၢ်နၣ်ရံၣ်ခဲအံၤန့ၣ် ပဝဲယွၤအပှၤမုၣ်ကိးဂၤဒဲး ပကအိးထီၣ်ပသးမဲာ် ဒီးပကဒိကနၣ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢကကတိၤတၢ်ဒီးပှၤလၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. အဆိန့ၣ် မ်ယွၤဒီးယ့ၣ်ၡူးခရံာ်အဘျုးအဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢယွၤပှၤဂီၢ်မုၢ် လၢအဘူၣ်သကိးဘါသကိးတၢ် လၢဆၢကတီၢ်နၣ်ရံၣ်ခဲအံၤ ကိးဒံကိးဂၤဒဲးအလိၤ ထူးထူးတီၤတီၤတက့ၢ်န့ၣ် မ့ၢ်ယတၢ်ဆၢဂ့ၤဆၢဝါန့ၣ်လီၤ. ထံကီၢ်တဘ့ၣ်ညါအံၤ မ့ၢ်အိၣ်ဒီးတၢ်လဲၤခီဖျိဒ်လဲၣ်ဒ်လဲၣ်ဘၣ်ဆၣ်ဒီး ကစၢ်ယွၤဆှၢပှၤလီၤလိၢ်လီၤလးမးလီၤ. ပတၢ်လဲၤခီဖျိအိၣ်လီၤ, ပတၢ်ကွၢ်ဆၢၣ်မဲာ်အိၣ်လီၤ. ဘၣ်ဆၣ်လၢတၢ်အံၤအပူၤန့ၣ် ကစၢ်ယွၤတၢ်ဆိၣ်ဂ့ၤတလီၤတဲာ်တူၢ်လၢပဂီၢ်ဘၣ်. ကစၢ်ယွၤအိၣ်ဒီးပှၤ, ကစၢ်ယွၤလဲၤတၢ်ဒီးပှၤ, ကစၢ်ယွၤဟံးစုနဲၣ်ကျဲပှၤ, ကစၢ်ယွၤဟ့ၣ်ဂံၢ်ဘါပှၤလီၤ. ပအိၣ်ဒီးပုၢ်လၢလၢ်ဝဲၢ်လၢထး လၢအပာ်သူၣ်ပာ်သး လၢပတၢ်လဲၤခီဖျိသ့ၣ်တဖၣ်အံၤ, လၢတၢ်ဟ့ၣ်ဂံၢ်ဘါပှၤလၢကျဲကိးသနၢၣ်ဒဲး, လၢတၢ်ဆီၣ်ထွဲ လၢတၢ်မၤစၢၤလၢကျဲအကလုာ်ကလုာ်သ့ၣ်တဖၣ်, အဝဲအံၤမ့ၢ်ဝဲဒၣ်ယွၤအဘျုးအဖှိၣ်တၢ်ဆိၣ်ဂ့ၤ, ဒီးပမူဒီးပလဲၤဘၣ်ပမၤဘၣ်ဒ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်အသိးအဃိဒီး, ပဘၣ်စံးဘျုးကစၢ်ယွၤဒိၣ်ဒိၣ်အါန့ၣ်လီၤ. ပတၢ်လဲၤခီဖျိ ဒ်ပဝဲ ပတၢ်လဲၤခီဖျိအိၣ်အသးခဲအံၤအသိးန့ၣ်ဒီး တကတၢၢ်ဒံးဘၣ်, တကတၢၢ်လၢကတီၢ်မတၤလဲၣ်ဒ်ဒီး အိၣ်လၢကစၢ်ယွၤအစုပူၤလီၤ. ကစၢ်ယွၤတၢ်သုးတၢ်ကျဲၤအပူၤန့ၣ်လီၤ. ဖဲလံာ်ယိၤဘး အဆၢဒိၣ် 21 အဆၢဖိ 7 ဖဲန့ၣ်န့ၣ် စီၤယိၤဘး အဝဲသံကွၢ်ထီၣ်ဝဲဒၣ်တၢ်သံကွၢ်တခါ, တဲဝဲဒၣ် ပှၤတတီတလိၤမူဝဲ, သးပှၢ်ဝဲ, ဒီးထူးထီၣ်တီၤထီၣ်ဝဲအါအါကလဲာ်န့ၣ် မ့ၢ်အဘၣ်မနုၤလဲၣ်. ဒီးကစၢ်အခ့အပှၤဝံယံးရမံယၤစ့ၢ်ကီး အဝဲကအုကစွါထီၣ်ဝဲ တဲဝဲစ့ၢ်ကီး, ဖဲလံာ်ယံးရမံယၤ 12 အဆၢဖိ 1 န့ၣ် တဲဒၣ်, ပှၤတတီတလိၤအကျဲဘီၣ်ထီၣ်ညီထီၣ်မ့ၢ်အဘၣ်မနုၤလဲၣ်. ပှၤလၢအမၤအကလုၢ်တတီဘၣ်ခဲလၢာ်န့ၣ် အိၣ်မုာ်မ့ၢ်အဘၣ်မနုၤလဲၣ်. အဝဲန့ၣ်န့ၣ် ကစၢ်အခ့အပှၤ ပှၤတီပှၤလိၤလၢပျၢၤ အတၢ်သံကွၢ်ထီၣ်ဝဲဒၣ်ကစၢ်ယွၤ အတၢ်ကအုကစွါဝဲဒၣ်, Why do the righteous suffer? အဝဲအံၤမ့ၢ်ဝဲဒၣ် တၢ်တခါလၢမုၢ်မဆါတနံၤညါအံၤ ပဝဲလၢအလဲၤခီဖျိတၢ်သ့ၣ်တဖၣ်အံၤစ့ၢ်ကီး ကသံကွၢ်ထီၣ်စ့ၢ်ကီးဝဲတၢ်သံကွၢ်တဖၣ်န့ၣ်လီၤ. ဘၣ်ဆၣ်ဒီးတၢ်သံကွၢ်အံၤအတၢ်စံးဆၢန့ၣ်ဒီး ကစၢ်ယွၤသ့ၣ်ညါဝဲ, ကစၢ်ယွၤအတၢ်စံးဆၢမ့ၢ်တၢ်မနုၤလဲၣ်န့ၣ် ပဘၣ်အိၣ်ခိးအီၤ, ဒီးပကဘၣ်မူလဲၤတၢ်လၢယွၤအကျဲမ့ၢ်ကျဲတီမ့ၢ်တၢ်လၢကါဒိၣ်ဝဲဒၣ်န့ၣ်လီၤ. အဃိသတးဒီး ပသးအိၣ်ဒုးသ့ၣ်နီၣ်လိာ်သကိးပသး, ဒီးကမ့ၢ်စ့ၢ်ကီးလၢပဟ့ၣ်ဂံၢ်ဘါလိာ်သကိးပသးတၢ်ဂ့ၢ်အီၤန့ၣ် မ့ၢ်ဝဲဒၣ် တၢ်ကီတၢ်ခဲဘၣ်ပှၤလၢမနုၤအဂီၢ်လဲၣ်. တၢ်ကီတၢ်ခဲတၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်ဘၣ်ပှၤလၢမနုၤအဂီၢ်လဲၣ်. ပကနၢ်ဟူဘၣ်တၢ်ကစီၣ်တၢ်ဟ့ၣ်ဂံၢ်ဘါအါမးလၢတၢ်ဝဲအံၤ, ဒီးတၢ်စံးဆၢမ့ၢ်တၢ်ဒ်အံၤဒ်န့ၣ်, ပတဲအီၤကျီၢ်လီၤလီၤ, ကျီၢ်လီၤလီၤဒီး တၢ်ဝဲအံၤန့ၣ်န့ၣ် မ့ၢ်အကတီၢ်လၢပကဟ့ၣ်ဂံၢ်ဘါလိာ်သကိးပသး လၢတၢ်လဲၤခီဖျိသ့ၣ်တဖၣ်အပူၤန့ၣ်လီၤ. ပှၤမံၤဟူသၣ်ဖျါ Russia communist တဂၤ, philosopher တဂၤစ့ၢ်ကီး လၢအမ့ၢ်ဝဲဒၣ် Vladimir Lenin အဝဲတဲဝဲဒၣ်ဒ်လဲၣ်န့ၣ်, လၢနကမၤနၢၤတၢ်အဂီၢ်န့ၣ် နကဘၣ်ကိၢ်, နကဘၣ်မး, နကဘၣ်မၤသ့ၣ်ဖးဝဲဒၣ်ပှၤအခိၣ်ကုအါဖျၢၣ်လီၤ. ဒီးပှၤအဂၤတဂၤ လၢအမ့ၢ်ဝဲဒၣ် Friedrich Nietzsche, German philosopher တဂၤန့ၣ် တဲဝဲဒၣ် တၢ်သးကညီၤန့ၣ် မ့ၢ်ဒၣ်ပှၤဂံၢ်စၢ်ဘါစၢ်သ့ၣ်တဖၣ် အတၢ်ပာ်သူၣ်ပာ်သးလၢအပှဲၤဝဲလီၤ. အဝဲတဲစ့ၢ်ကီးဝဲဒ်န့ၣ်, ဒီးအမဲရကၤ philosopher မံၤဟူသၣ်ဖျါတဂၤ လၢအမ့ၢ်ဝဲဒၣ် Henry David, Henry David နာ်က့န့ၣ် အဝဲတဲဒ်လဲၣ်, ပမ့ၢ်သးကညီၤတၢ်န့ၣ် တမ့ၢ်လၢပကထူးထီၣ်တီၤထီၣ်နီတဘျီဘၣ်. ဒီးပှၤသီတဂၤ လၢအမ့ၢ်ဝဲဒၣ် Lucius Annaeus Seneca, အဝဲမ့ၢ်ဝဲဒၣ်စီၤပၤနံရိၣ်အသရၣ်ဖးဒိၣ်တဂၤန့ၣ်လီၤ. မ့ၢ်စ့ၢ်ကီး philosopher တဂၤလီၤ. အဝဲတဲဝဲဒၣ်ဒ်လဲၣ်န့ၣ်, နကဘၣ်မၤဘၢမၤဟါမၢ်ကွံာ်နတၢ်ကမၣ်တခါ ခီဖျိနမၤကမၣ်အီၤအသီတခါန့ၣ်လီၤ. အဝဲန့ၣ်န့ၣ် စီၤပၤနံရိၣ်အသရၣ်ဖးဒိၣ်အတၢ်ကတိၤ, ယကနၣ်အဝဲန့ၣ် ကမူထွဲမၤထွဲဝဲအဃိသတးန့ၣ်န့ၣ် လၢတၢ်စံၣ်စိၤအပူၤန့ၣ် အဝဲမ့ၢ်ပှၤမံၤဟူသၣ်ဖျါတဂၤန့ၣ်လီၤ. အဃိဒီးပထံၣ်ဘၣ်လၢပှၤလၢ အဲၣ်ဒိးမၤနံၤမၤနၢၤတၢ်တဖၣ် ဒိၣ်စိဒိၣ်ကမီၤတဖၣ်န့ၣ် သူတၢ်ထဲတၢ်စုဆူၣ်ခီၣ်တကး, ဒီးအကျဲမ့ၢ်ဒၣ်ကျဲတဘိလၢကဘၣ်သူဝဲလီၤ. ဒီးတၢ်အံၤန့ၣ် တမၤဂ့ၤဝဲဒၣ်ဟီၣ်ခိၣ်ဖိနီတစု, တမၤဃံမၤလၤတၢ်ဟီၣ်ခိၣ်, တမၤဘၣ်လီၢ်ဘၣ်စးဟီၣ်ခိၣ်နီတစုနီတဘျီဘၣ်န့ၣ်လီၤ. မ့မ့ၢ်ကစၢ်ခရံာ်အကျဲတမ့ၢ်ဒ်န့ၣ်ဘၣ်. မ့ၢ်ပှၤသးကညီၤတၢ်, မ့ၢ်ပှၤအဲၣ်တၢ်ကွံတၢ်, မ့ၢ်ပှၤပျၢ်ပတၢ်ကမၣ်ထီဘိဒီးထီဘိန့ၣ်လီၤ. ဖဲပစံးဒ်န့ၣ်ဒီး တၢ်သံကွၢ်အိၣ်ထီၣ်ဝဲ, ကစၢ်ခရံာ် အဲၣ်ပှၤ, သးကညီၤပှၤ, အိၣ်ဒီးပှၤလီၤ. ဘၣ်မနုၤအဃိ ပဘၣ်ကီဘၣ်ခဲ, ဘၣ်နးဘၣ်ဖှီၣ်, ဘၣ်တူၢ်ဘၣ်တၢ်လဲၤခီဖျိကွၢ်ဆၢၣ်မဲာ်ဒ်သိးဒ်လဲၣ်. ဒီးတၢ်စံးဆၢ ဟီဒ် ပသးအိၣ်ပာ်ဖျါ တဲအီၤစှၤဘီလီၤ. တၢတဘီ, မ့ၢ်ဒ်သိးပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပကသ့ၣ်ညါလီၤပသးလၢ ပမ့ၢ်ပှၤဂံၢ်ဆူၣ်ဘါဆူၣ်လၢ တၢ်လဲၤခီဖျိသ့ၣ်တဖၣ်အပူၤ, တၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်အပူၤ, ဒီးတၢ်ဂံၢ်စၢ်ဘါစၢ်အပူၤဒၣ်လဲာ်န့ၣ်လီၤ. မုၢ်မဆါတနံၤညါအံၤ ပှၤအိၣ်လၢဟီၣ်ခိၣ်ချၢန့ၣ် တၢ်မၤသးအါမး, တၢ်အိၣ်ထီၣ်သးအါမး, ဟီၣ်ခိၣ်ဃူဝး ထံဒိၣ်ခိၣ်ယွၤ တၢ်ဒုးတၢ်ယၤ တၢ်ဘၣ်ဂံာ်ဂူာ် တၢ်ဆူးတၢ်ဆါ ကီကီခဲခဲအကလုာ်ကလုာ် လၢအပူၤကွံာ်န့ၣ် အိၣ်ဒီးတၢ်ဆူးတၢ်ဆါ AIDS ခဲအံၤ တဘၣ်တၢ်ယၢၤထီၣ်ပှ့ၤထီၣ် မ့ၢ်ဟါမၢ်ဟီဧါ တဟါမၢ်ဟီဧါ ပှၤတတဲလၢၤဟီဧါ, တၢ်ဒ်န့ၣ်သ့ၣ်တဖၣ် ဆၢကတီၢ်ခဲအံၤန့ၣ် လၢပတၢ်အိၣ်တၢ်ဆိးအလီၢ်စ့ၢ်ကီးန့ၣ် ပလဲၤခီဖျိဘၣ်တၢ်ကလုာ်ကလုာ်, တၢ်ဆူးတၢ်ဆါ, တၢ်ဖှီၣ်တၢ်ယာ်တၢ်ကလုာ်ကလုာ် ပလဲၤခီဖျိကွၢ်ဆၢၣ်မဲာ်စ့ၢ်ကီးန့ၣ်လီၤ. တၢ်မၤအသးဒ်သိးအံၤသ့ၣ်တဖၣ်အံၤန့ၣ် အဃိဒီး ဖျါလၢ ကစၢ်ယွၤအတၢ်ဒုးလဲၤတရံးဝဲဒၣ်ဟီၣ်ခိၣ်တၢ်ဘၣ်တ့ခဲလၢာ်ခဲဆ့န့ၣ် ဂၤဒ်သိး ပဝဲပှၤဟီၣ်ခိၣ်ဖိအကျိာ်န့ၣ် ဂၤဒ်သိးတၢ်လဲၤကမၣ်အသးတမံၤမံၤလီၤ. ဘၣ်ဆၣ်ဒီး တၢ်လၢပသ့ၣ်ညါနၢ်ပၢၢ်ဒ်ခရံာ်ဖိတဂၤအသိးအီၤဒီး အိၣ်ဝဲဒၣ်လၢကစၢ်ယွၤအတၢ်ဒုးလဲၤတရံးအဖီခိၣ်ခဲလၢာ်လီၤ. တၢ်သံကွၢ်အိၣ်ထီၣ်ကဒီးဝဲ ယွၤလၢပဘါအီၤတဂၤ မ့မ့ၢ်ယွၤလၢအသးကညီၤတၢ်ဒီး ပာ်တ့ၢ်န့ၢ်ပှၤတၢ်ထဲအဂ့ၤန့ၣ်တသ့, မ့ၢ်ပာ်တ့ၢ်ပှၤထဲအဂ့ၤမး. ဒီပုၢ်ဝဲၢ်သးဘိလၢတၢ်အဲၣ်အီၤသ့ၣ်ဧၢ, မုၢ်မဆါတနံၤညါအံၤ ပထံၣ်ဘၣ်လၢတၢ်အဂ့ၤဒီးတၢ်တဂ့ၤန့ၣ် အိၣ်ကျဲၤကျီလီၤအသး, ဒီးပကဘၣ်ဃ့ကစၢ်ယွၤလၢပကသ့ပဲာ်ဖးနီၤဖးတၢ်အဂ့ၤဒီးတၢ်တဂ့ၤ, တဘျီတခီၣ်မ့ၢ်တၢ်လၢအကီဒိၣ်မး, တဘျီတခီၣ်တၢ်တဂ့ၤဘၣ်န့ၣ် မၤအသးလီၤအဲၣ်လီၤကွံဃံလၤဒိၣ်မး ဒိၣ်န့ၢ်ဒံး, ခီပညီန့ၣ်န့ၣ် တၢ်အဂ့ၤလီၤ. တၢ်တဂ့ၤန့ၣ်န့ၣ် ပတဆိကမိၣ်လၢတၢ်တဂ့ၤဘၣ်, ပဆိကမိၣ်က့ၤလၢတၢ်အဂ့ၤ. အဃိသတးဒီးပဝဲ ယွၤဖိယွၤလံၤဘၣ်သ့ၣ်ညါလီၤပသးပာ်သူၣ်ပာ်သးလၢ ပကဘၣ်ဃ့တၢ်လၢကစၢ်ယွၤအအိၣ်, အးလီၤပသးလၢကစၢ်ယွၤအစုပူၤလၢ ကဟ့ၣ်ပှၤ တၢ်ဆၢတဲာ်လၢအဘၣ်လၢအတီဒ်ကစၢ်ယွၤအတၢ်ဘၣ်အသးန့ၣ်လီၤ. ယသ့ၣ်နီၣ်ဖဲယလဲၤမၤလိတၢ်မး ပလဲၤလၢ Singapore လၢတၢ်လဲၤမၤလိတၢ်တလါဖိ, ဒီးဖဲန့ၣ်န့ၣ် ပဒိးထီၣ်လၢကဘီယူၤဒီး ကဘီယူၤ တုၤလၢမူဖးဖီလီၤန့ၣ် ပှၤဟ့ၣ်ပှၤ တၢ်အီၣ်တၢ်အီ တၢ်ဆၢထံ တၢ်ဆံၣ်ထံ တၢ်အီၣ်တၢ်အီဖိ လၢပကအီၣ်အီ, ဒီးဖဲန့ၣ်န့ၣ် တၢ်ထံတၢ်နိအကျါန့ၣ် ယနၢ်ပၢၢ်လၢ ပကတဲလၢတၢ်လၢအမၤမူပှၤတၢ်အူတၢ်ဘီအသံတကလုာ်ဧါ ဘံယၤ တၢ်ဒ်န့ၣ်ကပာ်, ဒီးဖဲန့ၣ်န့ၣ် တုၤလၢပကစံၣ်လီၤန့ၣ် ပကစံၣ်လီၤန့ၣ်ဒီး ဖဲန့ၣ်ဘၣ်လၢပဟဲက့ၤတကပၤ, ပဟဲက့ၤတကပၤဒီး ပကစံၣ်လီၤလၢ ကီၢ်ပယီၤလီၤ လၢဝ့ၢ်တကူၣ်လီၤ. ဖဲန့ၣ်န့ၣ် ပှၤတုၤလၢဟီၣ်ခိၣ်လိၤလံ, တုၤလၢဟီၣ်ခိၣ်လိၤလၢပကစံၣ်လီၤလံ, ဒီးပှၤစံၣ်လီၤ, ပှၤစံၣ်လီၤကျါန့ၣ်န့ၣ် ပှၤတဂၤန့ၣ် အမဲာ်ဟံးအမဲာ်မူန့ၣ်, အမဲာ်မူကနူကပၤကတိၤတၢ်အါဘျီဒ်, ဖဲန့ၣ်န့ၣ် ပှၤကွၢ်ထွဲကဘီယူၤ, အဝဲတဲဒၣ် နဲန့ၣ်နမဲာ်မူအဃိသတး နဟးတကျၢၤအဃိသတးန့ၣ်န့ၣ် စံၣ်လီၤလၢလီၢ်ခံကတၢၢ်တက့ၢ်. ဒီးပာ်လီၤလၢလီၢ်ဆ့ၣ်နီၤပူၤဒီး အဝဲဘၣ်စံၣ်လီၤဝဲဒၣ်လၢလီၢ်ခံကတၢၢ်န့ၣ်, တၢ်လၢယအဲၣ်ဒိးတဲအီၤန့ၣ်န့ၣ် တၢ်ဃုထၢလၢတၢ်အီၣ်တၢ်အီတခါအံၤ, တၢ်ဃုထၢ မ့ၢ်တၢ်လၢအကါဒိၣ်ဒိၣ်မး, ပဝဲကိးဒံကိးဂၤဒဲးစ့ၢ်ကီး လၢပတၢ်ဖံးတၢ်မၤလၢတၢ်လဲၤတၢ်က့ၤ တၢ်အီၣ်တၢ်အီ တၢ်အိၣ်တၢ်ဆိး တၢ်ကူၣ်ထီၣ်ဖးလီၤ တၢ်စံးတၢ်ကတိၤ တၢ်ပာ်သူၣ်ပာ်သးသ့ၣ်တဖၣ်အပူၤ, တၢ်လၢပကဘၣ်ဃုထၢအိၣ်ဝဲအါမးလီၤ. တၢ်သ့ၣ်တဖၣ်အံၤမ့ၢ်တၢ်လၢအမၤကပျီထီၣ်ပမဲာ် အဒုးသ့ၣ်ညါဝဲလၢကဘၣ်ဃုထၢတၢ်ဒ်တၢ်ဘၣ်ကစၢ်ယွၤအသးန့ၣ်လီၤ. လၢတၢ်တူၢ်ဘၣ်ခီၣ်ဘၣ်ဒီးတၢ်လဲၤခီဖျိအါမးအံၤအပူၤန့ၣ်, ပဘၣ်သ့ၣ်ညါလၢယွၤဟ့ၣ်ပှၤတၢ်ဂံၢ်ဆူၣ်ဘါဆူၣ်ဒီး တၢ်သ့ၣ်ညါလီၤဆီ လၢပကမၤနၢၤလဲၤခီဖျိတၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ် လၢတၢ်သးသဒ့ၣ်ဒီးလၢတၢ်သူၣ်ပ့ၢ်သးဆှါပူၤစ့ၢ်ကီးန့ၣ်လီၤ. လံာ် 2 ကရံၣ်သူး အဆၢဒိၣ် 12 အဆၢဖိ 7 န့ၣ်တဲဝဲဒၣ်ဒ်လဲၣ်, စီၤပီလူးတဲဝဲဒၣ်, မုၣ်ကီၤလံၢ်အတၢ်မၤသ့ၣ်တဖၣ်အံၤ ကဲထီၣ်တၢ်ဆူၣ်တၢ်မဲလၢသးအဂီၢ်လီၤ. ဘၣ်ဆၣ်ဒီး သးအိၣ်ဒီးသးစိသးကမီၤ ဖဲသးဂံၢ်စၢ်ဘါစၢ်အကတီၢ်ဒၣ်လဲာ် အဝဲကဲထီၣ်တၢ်ဂံၢ်တၢ်ဘါလၢပဝဲခရံာ်ဖိလံၤပျဲၢ်ဘီၣ်လၢမုၢ်မဆါတနံၤညါအံၤအဂီၢ်န့ၣ်လီၤ. ဖဲလံာ်ယိၤဟၣ်အဆၢဒိၣ် 9 အဆၢဖိ 1 ဒီးဆူညါဖဲန့ၣ်န့ၣ် ပှၤအိၣ်ဖျဲၣ်မဲာ်ဘျီၣ်အိၣ်ဝဲတဂၤဒီးအပျဲၢ်အဘီၣ်သံကွၢ်ကစၢ်ခရံာ်, မ့ၢ်မတၤမၤတၢ်ဒဲးဘး လၢပှၤတဂၤအံၤကအိၣ်ဖျဲၣ်မဲာ်ဘျီၣ်န့ၣ်လဲၣ်. ဖဲန့ၣ်ကစၢ်ခရံာ်တဲဝဲဒၣ်, မ့ၢ်ဒ်သိးယွၤအတၢ်မၤကအိၣ်ဖျါလၢအလိၤန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်တခါ လၢကစၢ်ယွၤ အဲၣ်ဒိးလၢပတၢ်လဲၤခီဖျိပတၢ်ကွၢ်ဆၢၣ်မဲာ်အပူၤန့ၣ် တၢ်ဂံၢ်ဆူၣ်ဘါဆူၣ်အိၣ်ဒီးပှၤလၢ ကစၢ်ယွၤဟ့ၣ်ပှၤ, ဒီးတၢ်ဝဲအံၤ ပလဲၤခီဖျိကန့ၢ် ပလဲၤခီဖျိကကျဲပအိၣ်ဒီးဂံၢ်ဆူၣ်ဘါဆူၣ် ပကအိၣ်ဒီးတၢ်မၤနံၤမၤနၢၤဒၣ်လဲာ် မ့ၢ်လၢယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ်လီၤ. ခံဝီတဝီန့ၣ် မ့ၢ်ဒ်သိးပကသ့ၣ်ညါပလၢၢ်ဘၣ်ယွၤအတၢ်ဟံးစုနဲၣ်ကျဲပှၤ လၢတၢ်ကီတၢ်ခဲတၢ်ဘၣ်ကွၢ်ဆၢၣ်မဲာ်အပူၤန့ၣ်လီၤ. မ့ၢ်ဒ်သိးပကသ့ၣ်ညါပကပလၢၢ်ဘၣ်ယွၤအတၢ်ဟံးစုနဲၣ်ကျဲပှၤ လၢတၢ်ကီတၢ်ခဲတၢ်ဘၣ်ကွၢ်ဆၢၣ်မဲာ်အကတီၢ်န့ၣ်လီၤ. ဒီပုၢ်ဝဲၢ်သးဘိလၢတၢ်အဲၣ်အီၤသ့ၣ်ဧၢ, ပှၤမၤလိမၤဒိးတၢ်လၢနီၢ်ခိတၢ်ကူၣ်ဘၣ်ကူၣ်သ့ကၠိ, လၢနီၢ်သးတၢ်ကူၣ်ဘၣ်ကူၣ်သ့ကၠိ, လၢအထီၣ်လံာ်စီဆှံကၠိ, ပှၤလၢအမၤတၢ်လၢပဒိၣ်ပပှၢ်တၢ်ဖံးတၢ်မၤ, ပှၤလၢအထူစံာ်မၤဝဲ, ပှၤလဲၤဖံးလဲၤမၤလၢအဝ့ၢ်ခိၣ်ပျီပူၤ ထံဂုၤကီၢ်ဂၤတဖၣ် အိၣ်ဒီးအတၢ်ကီတၢ်ခဲ အိၣ်ဒီးတၢ်မုၢ်တံၢ်မုၢ်တံၢ်တၢ်, ဒီးမၤသးဒ်သိးတၢ်မၤအသးသ့ၣ်တဖၣ်အံၤအပူၤန့ၣ် ပသးလီၤဘှါလီၤသဘှံး, ပဂံၢ်စၢ်ဘါစၢ်လီၤ. ခဲအံၤဖိပလံၤသ့ၣ်တဖၣ်အိၣ်တၢ်အိၣ်သးသ့ၣ်တဖၣ်န့ၣ် မ့ၢ်ပကဘၣ်မူအီၤဒ်လဲၣ် ပကဘၣ်မၤအီၤဒ်လဲၣ် ပတၢ်ဖံးတၢ်မၤသ့ၣ်တဖၣ်န့ၣ်ဒီး တဘၣ်ဂ့ၢ်ဘၣ်အီဘၣ်လီၢ်ဘၣ်စး ပဟံၣ်ပဃီသ့ၣ်တဖၣ် ပဘၣ်ပာ်တ့ၢ်ကွံာ်အီၤလီၤ တုၤဒၣ်လဲာ်မ့ၣ်အူအီၣ်ဖးဆါအီၣ်, တၢ်သ့ၣ်တဖၣ်အံၤပလဲၤခီဖျိ, ဘၣ်ဆၣ်တၢ်လဲၤခီဖျိသ့ၣ်တဖၣ်အပူၤန့ၣ် ကစၢ်ယွၤအတၢ်တိာ်ခူသူၣ်လၢပဂီၢ်အိၣ်ဝဲဒၣ်ထဲတမံၤန့ၣ် ပတဲဒီးပတဲကဒီး လၢကစၢ်ယွၤတၢ်တိာ်ကျဲၤဖးဒိၣ်လၢပဂီၢ်ဒီး ထဲတမံၤဖဲပမူဒံးတၢ်ဘၣ်အသးန့ၣ်ဒီး ကစၢ်ယွၤကဒုးလၢထီၣ်ပှဲၤထီၣ် ကစၢ်ယွၤအတၢ်တိာ်ကျဲၤဒီးပကသးခုဘၣ်ပဝဲန့ၣ်လီၤ. ဒီပုၢ်ဝဲၢ်သးဘိလၢတၢ်အဲၣ်အီၤသ့ၣ်ဧၢ, တၢ်လဲၤခီဖျိဒ်သိးအံၤ ပမ့ၢ်တဲပှၤတဂၤ, တမ့ၢ်ထဲပှၤတဂၤ, တမ့ၢ်ထဲနၤတဂၤဘၣ်. ပဝဲကိးဒံကိးဂၤဒဲး ပလဲၤလၢအကျဲးစၢးတၢ်လၢတၢ်ဒိၣ်ထီၣ်ထီထီၣ်အဂီၢ် လၢအအိၣ်မၤသကိးတၢ်လၢတၢ် မၤစၢၤတိစၢၤမၤစၢၤလိာ်သကိးသးလၢကတီၢ်ခဲအံၤဒၣ်လဲာ် တၢ်ကီတၢ်ခဲအိၣ်လီၤ. ဘၣ်ဆၣ်ဒီး ကစၢ်ယွၤဒုးလဲၤခီဖျိပှၤလီၤလိၢ်လီၤလး, ကစၢ်ယွၤလူလီၤတၢ်ဆိၣ်ဂ့ၤလီၤလိၢ်လီၤလးလၢပဂီၢ်စ့ၢ်ကီးန့ၣ်လီၤ. ဒီပုၢ်ဝဲၢ်သးဘိလၢတၢ်အဲၣ်အီၤသ့ၣ်ဧၢ, လၢပတၢ်ဂံၢ်စၢ်ဘါစၢ်အပူၤဒၣ်လဲာ်န့ၣ် ပသ့ၣ်ညါလၢယွၤအစိကမီၤလီၣ်ဖျါထီၣ်အသးလၢပပူၤန့ၣ် အိၣ်ဝဲဒၣ်အါကတီၢ်အါဘျီန့ၣ်လီၤ. ဖဲပဘၣ်ကီဘၣ်ခဲဘၣ်ကွၢ်ဆၢၣ်မဲာ်အခါဒၣ်လဲာ်န့ၣ် ပဘၣ်သ့ၣ်ညါလၢကစၢ်ယွၤအစိကမီၤအံၤဒိၣ်န့ၢ်ဒံး တၢ်ကီတၢ်ခဲလၢပဘၣ်ကွၢ်ဆၢၣ်မဲာ်အီၤတဖၣ်န့ၣ်လီၤ. လံာ် 2 ကရံၣ်သူး အဆၢဒိၣ် 12 ဆၢဖိ 9, ကစၢ်ခ့ပှၤစီၤပီလူးတဲဝဲဒၣ်, ယစိယကမီၤလၢထီၣ်ပှဲၤထီၣ်လၢတၢ်ဂံၢ်စၢ်ဘါစၢ်အပူၤန့ၣ်လီၤ. တၢ်ဂံၢ်စၢ်ဘါစၢ်အပူၤန့ၣ် ပစိကမီၤလၢထီၣ်ပှဲၤထီၣ်ဝဲ လၢကစၢ်ယွၤအတၢ်ဟ့ၣ်ဂံၢ်ဘါပှၤန့ၣ်လီၤ. သၢဘီတဘီန့ၣ် မ့ၢ်ဒ်သိးပကသ့ၣ်ညါလၢပတၢ်လဲၤခီဖျိဘၣ်တၢ်ကီတၢ်ခဲအံၤန့ၣ် မ့ၢ်ယွၤအတၢ်သိဝဲဒၣ်ပတၢ်အိၣ်မူန့ၣ်လီၤ. ကစၢ်ယွၤသိဝဲဒၣ်ပတၢ်အိၣ်မူန့ၣ်လီၤ. ဒီပုၢ်ဝဲၢ်သးဘိလၢတၢ်အဲၣ်အီၤသ့ၣ်ဧၢ, ပှၤလၢအအဲၣ်ဒိးအိၣ်ဆူၣ်အိၣ်ချ့န့ၣ် ကဘၣ်ကတီၤဝဲဒၣ်အတၢ်အိၣ်ဆူၣ်အိၣ်ချ့လီၤ. ပှၤလၢအအဲၣ်ဒိးဒိၣ်တၢ်ဂ့ၤ, ပှၤလၢအအဲၣ်ဒိးဃံလၤ, ပကတဲလၢမုၣ်ကနီၤမ့ၢ်ဂ့ၤ ဖိသၣ်ခွါမ့ၢ်ဂ့ၤန့ၣ် ကဘၣ်ကတီၤစ့ၢ်ကီးအသးလၢကျဲအကလုာ်ကလုာ် လၢတၢ်အိၣ်ဆူၣ်အိၣ်ချ့သနၢၣ် တၢ်ဃံတၢ်လၤလၢပှၤကွၢ်အီၤဒီးကထုးသူၣ်ထုးသးဖျါ ကလီၤအဲၣ်လီၤကွံအီၤ ပဘၣ်မၤဒ်လဲၣ်. အဝဲန့ၣ်န့ၣ် မ့ၢ်အိၣ်ပမ့ၢ်ကတိၤတၢ်ဒီးပှၤသးစၢ်သ့ၣ်တဖၣ်ဒီး ပဟ့ၣ်ဂံၢ်ဘါ ပတဲ ပက့ၤအိၣ်ခဲလၢာ်ခဲဆ့ ယဟ့ၣ်ဂံၢ်ဘါ, ယတဲပခီၣ်မ့ၢ်ဖုၣ်န့ၣ် ကိၢ်တဂ့ၤ, ပကဒီထီၣ်လီၤ ဟးဟံးဒီးပခီၣ်ဖဲထီထီၣ်တစဲး ပမ့ၢ်ဘီၣ်နာ်က့ဂ့ၤတမံၤလီၤ, ပမ့ၢ်ဃဲၤဒီးဂ့ၤတမံၤလီၤ, ပခီၣ်မ့ၢ်ထီဒီးဂ့ၤတမံၤလီၤ, ပညၣ်ဖိမ့ၢ်သူနာ်က့န့ၣ် ဂ့ၤတမံၤလီၤ, ပညၣ်ဖိမ့ၢ်ဝါနာ်က့န့ၣ် ဂ့ၤတမံၤလီၤ. တၢ်လၢယအဲၣ်ဒိးတဲတၢ်မနုၤလဲၣ်န့ၣ် ပနီၢ်ခိကဃံကလၤအဂီၢ်န့ၣ် ပမၤအကလုာ်ကလုာ် ပကတီၤပသးလၢတၢ်အိၣ်ဆူၣ်အိၣ်ချ့အကလုာ်ကလုာ်လီၤ. လီၤဆီဒၣ်တၢ်ပနီၣ်ခိတခါအံၤအပူၤန့ၣ်န့ၣ် အဝဲန့ၣ်န့ၣ်မ့ၢ် တၢ်လၢတၢ်ထံအနိလၢအဟးထီၣ်ဝဲဒၣ်အိၣ်လၢ တၢ်ကတံာ်လၢတၢ်ကစူၢ်လၢတၢ်ချၢဃံခဲအံၤဒၣ်လဲာ် ပကတိၤတၢ်ပတသ့ၣ်ညါဒၣ်လဲာ် တၢ်လၢအထံဖိလၢအစှၤထီၣ်အသးလၢပဘ့ၣ်ဖံးလာ်န့ၣ် အိၣ်ဝဲဒၣ် လီၤဆီဒၣ်ပတံၢ်လၢ်တၢ်နၢတၢ်နါသဟါမၢ်အဂီၢ်န့ၣ်န့ၣ် ပှၤသူတၢ်အကလုာ်ကလုာ်လီၤ. ယဲအံၤဒီး ယမၤလၢ powder တဘျီဘျီ, ပှၤတနီၤဒ်ကမၤဝဲဒၣ် ပတဲလၢ roll on လၢတၢ်အဖျၢၣ်တရံးဖိတခါန့ၣ် လၢကသံၣ်သရၣ်ပာ်ဖှိၣ်ထုးထီၣ်တၢ်အစၢလၢဘၣ်ဃးဒီး မုၢ်ကၢၢ်လၢပတဲလၢ တၢ်မၤဟါမၢ်ဝံၤတၢ်နၢလၢပတုာ်လၢ်မ့ၢ်ဂ့ၤ လၢတၢ်ကတံာ်လၢတၢ်ကစူၢ်န့ၣ်အဂီၢ်န့ၣ်ဒီး အဝဲန့ၣ်န့ၣ် ကးတံာ်ဃာ်တၢ်နၢတၢ်နါလၢ အကြၢးဟးထီၣ်လၢ ပဘ့ၣ်လၢ်ကုလၢ်ဒီး အဝဲ ပတဲလၢပဂီၢ်ဒ်ဒီး ဂ့ၤတမံၤဘၣ်ဆၣ်ဒီး တၢ်လၢအပိာ်ထွဲထီၣ်အခံန့ၣ် တဲဒၣ် တၢ်ဆါအချံလၢအတကြၢးအိၣ်ထီၣ်လၢပသးနါပှၢ်, တၢ်ဆူးတၢ်ဆါပိာ်ထွဲထီၣ်အခံ သ့ဝဲဒၣ် လၢ ပသးနါပှၢ်, သးနါပှၢ်ဖဲလဲၣ်တတီၤ အဝဲန့ၣ် ပနၢ်ပၢၢ်အီၤကသ့စ့ၢ်ကီးလီၤ. အဝဲန့ၣ်န့ၣ်မ့ၢ်တၢ်လၢအကဲထီၣ်တၢ်ဆူးတၢ်ဆါ ဘၣ်မနုၤအဃိလဲၣ်န့ၣ်မ့ၢ်ဝဲဒၣ် chemical တၢ်မၤဒ်န့ၣ်အသိးသ့ၣ်တဖၣ်ကလုာ်ကလုာ်လီၤ. အဃိသတးဒီးတၢ်လုၢ်ထံလုၢ်နိကဆှဲကဆှီမ့ၢ်တၢ်လၢအဒုးအိၣ်ထီၣ်တၢ်ဃံတၢ်လၤ, တၢ်မၤကဆှီပသးလၢထံလၢနိလၢ ကစၢ်ယွၤတ့လီၤပာ်လီၤန့ၣ် မ့ၢ်တၢ်လၢ အဂ့ၤဒီးဂ့ၤကတၢၢ်လၢတၢ်မၤကဆှီပနီၢ်ခိအဂီၢ်လီၤ. ဒ်ထံလၢ အမၤကဆှီကွံာ်ပနီၢ်ခိ မၤဃံမၤလၤထီၣ်ပှၤအသိးန့ၣ် ကစၢ်ယွၤအတၢ်အဲၣ်တၢ်ကွံအထံန့ၣ် ကဘၣ်မ့ၢ်တၢ်လၢအမၤကဆှီထီၣ်ပှၤထီဘိလီၤ. ကဘၣ်မ့ၢ်တၢ်လၢအမၤကဆှီထီၣ်စ့ၢ်ကီး ပတၢ်အိၣ်မူလီၤ. ဒီပုၢ်ဝဲၢ်သးဘိလၢတၢ်အဲၣ်အီၤခဲလၢာ်သ့ၣ်ဧၢ, တဘျီဘျီန့ၣ် ပထံၣ်လီၤပသးလၢပဘၣ်နးဘၣ်ဖှီၣ်ဘၣ်ကီဘၣ်ခဲဘၣ်ဖှီၣ်ဘၣ်ယာ်အဃိသတးဒီး ပဃုတၢ်ထူၣ်ဖျဲးအကျဲ, ပကျဲးစၢးဒ်သိးပသုတဖှီၣ်တယာ်တဂ့ၤလီၤ. ဒီးတၢ်သံကွၢ်အိၣ်ထီၣ်ကဒီးဝဲဒၣ်, ပှၤလၢအအီၣ်ကုၢ်အီပှဲၤတဖၣ်န့ၣ် န့ၢ်ဘၣ်တၢ်သူၣ်မံသးမုာ် တၢ်သူၣ်ခုသးခု, ဒိးန့ၢ်ဒံးပှၤအီၣ်တကူအီတလၢ ပှၤဘၣ်ဖှီၣ်ဘၣ်ယာ်တဖၣ်န့ၣ်ဧါ. ဒီပုၢ်ဝဲၢ်သးဘိလၢတၢ်အဲၣ်အီၤသ့ၣ်ဧၢ, ဒ်န့ၣ်တမ့ၢ်ဘၣ်. တမ့ၢ်ဒ်န့ၣ်ဘၣ်. ပှၤအီၣ်ကုၢ်အီပှဲၤ, ပှၤလၢပဆိကမိၣ်လၢ တမ့ၢ်လၢအသးကဘၣ်ဖှီၣ်နီတဘျီဘၣ်န့ၣ် တၢ်ကီတၢ်ခဲတၢ်ကိၢ်တၢ်ဂီၤဒိးန့ၢ်ဒံးပှၤလဲၤခီဖျိကွၢ်ဆၢၣ်မဲာ်တၢ်သ့ၣ်တဖၣ်, ပတဲလၢပှၤဘၣ်ဖှီၣ်ဘၣ်ယာ်သ့ၣ်တဖၣ်တက့ၢ်န့ၣ်လီၤ. လၢဟီၣ်ခိၣ်တဘ့ၣ်ယၤချၢကစၢ်ယွၤပာ်လီၤဝဲဒၣ်တၢ်အီၣ်တၢ်အီ လၢဝဲလီၤဝဲလၢပှၤဟီၣ်ခိၣ်ဖိကိးဒံကိးဂၤဒဲး အဂီၢ်န့ၣ်လီၤ. ဘၣ်ဆၣ်မ့ၢ်လၢတၢ်သူၣ်ကညီၤသးကညီၤတၢ်ဟ့ၣ်ခီဟ့ၣ်နီၤတၢ် သးလၢအအဲၣ်တၢ်ကွံတၢ်ဒ်ကစၢ်ခရံာ်အဲၣ်ဒိးလၢပမ့ၢ်တၢ်အသိးန့ၣ် တအိၣ်အဃိသတးဒီး အိၣ်ထဲတၢ်မၤဟးဂူာ်ဟးဂီၤလိာ်သး, တၢ်မၤဆူးမၤဆါလိာ်သး, တၢ်မၤသံမၤပှၢ်လိာ်သး, တၢ်သ့ၣ်တဖၣ်န့ၣ်လၢာ်ဂီၤကလီဝဲဒၣ်, ဒီးမ့ၢ်ဝဲဒၣ်တၢ်စုဆူၣ်ခီၣ်တကးအကျဲလၢအမၤဟးဂီၤဟီၣ်ခိၣ်န့ၣ်လီၤ. ဒီပုၢ်ဝဲၢ်သးဘိလၢတၢ်အဲၣ်အီၤသ့ၣ်ဧၢ, သ့ၣ်ညါလၢပတၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် မ့ၢ်ကစၢ်ယွၤအတၢ်မၤကွၢ်ဝဲဒၣ်ပတၢ်နာ်, ဒီးလၢတၢ်အဲၣ်အီၤပူၤလီၤဆီဒၣ်ပဝဲခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်န့ၣ် ကစၢ်ယွၤဟ့ၣ်အါထီၣ်ပှၤတၢ်ဝံသးစူၤ, တၢ်သူၣ်စူၤသးစူၤဒီး တၢ်ကရ့ဒီးအါထီၣ်, ဒီးစံးဘျုးကစၢ်ယွၤဒိၣ်မး, ဖဲပကျၢလီၤပသးဖိပလံၤသ့ၣ်တဖၣ်လဲၤအိၣ်လၢတၢ်လီၢ်အါပူၤအါတီၤဘၣ်ဆၣ်ဒီး အဝဲသ့ၣ်တဖၣ်တၢ်ရ့ဒီးယွၤ တစၢ်လီၤဘၣ်, တဆံးတစှၤဘၣ်. အဃိမ့ၢ်တၢ်သးခုလီၤ. အဃိဒီးပဆၢဂ့ၤဆၢဝါ သးအိၣ်ဟ့ၣ်ဂံၢ်ဘါဖိလံၤကိးဒံကိးဂၤဒဲး, လၢတၢ်လဲၤခီဖျိအပူၤန့ၣ် သုတတ့ၢ်စၢ်လီၤဂံၢ်ဘါ တၢ်ရ့ဒီးယွၤကဒိၣ်ထီၣ်ဆူၣ်ထီၣ်, ပတၢ်စူၢ်တၢ်နာ်ကတုၤလီၤဝီလီၤဒိၣ်န့ၢ်ဆူၣ်န့ၢ်အလီၢ်, ဒီးကစၢ်ယွၤအစိကမီၤအလၤကပီၤကအိၣ်ဖျါထီၣ် လၢပတၢ်အိၣ်မူပူၤတဂၤဘၣ်တဂၤကိးဒံကိးဂၤဒဲးန့ၣ်တက့ၢ်. လံာ်ယၤကိာ်အဆၢဒိၣ် 1 အဆၢဖိ 2 န့ၣ်တဲဒၣ်, ယဒီပုၢ်ဝဲၢ်သ့ၣ်ဧၢ, တုၤသုလီၤလၢတၢ်လ့ပစီအကလုာ်ကလုာ်ပူၤဒီးပာ်အီၤလၢတၢ်သူၣ်ခုသးခုခဲလၢာ်တက့ၢ်. အဂ့ၢ်ဒ်အံၤ, သုသ့ၣ်ညါလၢတၢ်မၤကွၢ်သုတၢ်နာ်န့ၣ် ဒုးအိၣ်ထီၣ်တၢ်ဝံသးစူၤလီၤ. ဘၣ်ဆၣ်ဒီး မ်တၢ်ဝံသးစူၤအိၣ်ဒီးအတၢ်မၤလၢပှဲၤ, ဒ်သိးသုကလၢထီၣ်ပှဲၤထီၣ်ဒီး အိၣ်ဒီးတၢ်ခဲလၢာ်, ဒီးတလီၤစှၤဘၣ်လၢတၢ်နီတမံၤဘၣ်န့ၣ်တက့ၢ်. ဒီပုၢ်ဝဲၢ်သးဘိလၢတၢ်အဲၣ်အီၤသ့ၣ်ဧၢ, သ့ၣ်ညါလၢယွၤသိပတၢ်အိၣ်မူ, မၤဂ့ၤထီၣ်ပှၤ, မၤဘၣ်လီၢ်ဘၣ်စးပှၤ, မၤကဆှီထီၣ်ပှၤ, ခီဖျိပတၢ်လဲၤခီဖျိကွၢ်ဆၢၣ်မဲာ်အံၤန့ၣ်တက့ၢ်. လွံၢ်ဘီတဘီ, ဒီးကမ့ၢ်စ့ၢ်ကီးအကတၢၢ်တဘီလီၤ. တၢ်ကီတၢ်ခဲလၢပဘၣ်ကွၢ်ဆၢၣ်မဲာ်အံၤန့ၣ် မ့ၢ်ဒ်သိး ပကစၢဖှိၣ်လိာ်ပသးလၢတၢ်တိစၢၤမၤစၢၤလိာ်သကိးပသးအဂီၢ်န့ၣ်လီၤ. တၢ်တိစၢၤမၤစၢၤလိာ်သကိးပသးအဂီၢ်န့ၣ်လီၤ. ဒီပုၢ်ဝဲၢ်သးဘိလၢတၢ်အဲၣ်အီၤသ့ၣ်ဧၢ, တၢ်မၤကစၢ်ခရံာ်အတၢ်သးခုကစီၣ်အတၢ်ဖံးတၢ်မၤ ပတဲကစၢ်ခရံာ်အဂ့ၢ်, ပှၤကသ့ၣ်ညါက့ၤကစၢ်ခရံာ်လၢအမ့ၢ်တၢ်အုၣ်က့ၤခီၣ်က့ၤကစၢ်, ကစၢ်လၢအအဲၣ်ပှၤ, ပှ့ၤက့ၤပသးသမူလၢတၢ်အဂီၢ် ဟ့ၣ်ပှၤတၢ်မူအထူအယိာ် ဒ်ခရံာ်ဖိတဂၤအသိး ဒ်ခရံာ်သရၣ်သမါသ့ၣ်တဖၣ်အသိး ပအိၣ်ဖဲလဲၣ်ဖဲလဲၣ် ပကဘၣ်မူဒီး ပကဘၣ်မၤအီၤလီၤ. တၢ်ဝဲအံၤ ပသးလီၤထူၣ်လၢတၢ်ဝဲအံၤတသ့ဘၣ်. ပကဘၣ်ပာ်သးစဲလ့ၤကလးလၢပကအုၣ်ပသးလၢကစၢ်ခရံာ်အဂ့ၢ်, ဒီးလၢတၢ်အံၤအပူၤန့ၣ် တၢ်မၤစၢၤလိာ်သကိးပသးအတၢ်ဖံးတၢ်မၤန့ၣ် ပမၤတ့ၢ်လံ ပမၤဒီးပဘၣ်မၤကဒီးစ့ၢ်ကီးန့ၣ်လီၤ. ပသုတပီၢ်ယၢ်လီၤက့ၤဘၣ်ပသးလၢ ပတမၤဂ့ၤမၤစၢၤဘၣ်ပှၤလၢအလိၣ်တၢ်မၤစၢၤအဃိတဂ့ၤ, ပကပိာ်ကပၤခဲအံၤ, လၢပအိၣ်လၢလၢၢ်ဒိၣ်ဖဲအံၤဒၣ်လဲာ် ပကပိာ်ကပၤဝးဝးန့ၣ် ပမ့ၢ်ယူၢ်ဃီၤပစုန့ၣ် ပှၤလိၣ်တၢ်မၤစၢၤသ့ၣ်တဖၣ် အိၣ်ဂီၤမုၢ်ဂီၤပၤလီၤ. ပမ့ၢ်တဲန့ၣ် ပမၤစၢၤလိာ်သကိးပသးတဝးဒၣ်လဲာ်ဘၣ်. ဘၣ်ဆၣ်ဒီး ပအိၣ်ဒီးမူဒါဖးဒိၣ်လၢပအိၣ်ဖဲလဲၣ်ဖဲလဲၣ်န့ၣ်, ဖဲပထံၣ်လီၤပသးလၢပမ့ၢ်ပှၤဘၣ်ကွၢ်ဆၢၣ်မဲာ်တၢ်လီၤ ပဘၣ်ကီဘၣ်ခဲအကတီၢ်န့ၣ် ပှၤလၢအနာ်န့ၢ်ပှၤကျံန့ၢ်ပှၤ အိၣ်စ့ၢ်ကီးအါမးလၢပကဘၣ်မၤစၢၤလိာ်သကိးပသးဖဲတၢ်လၢအအိၣ်ဒီးပှၤဒ်ကစၢ်ခရံာ်အတၢ်အဲၣ်ဒိးလၢပမ့ၢ်တၢ်အသိးလီၤ. ဒီပုၢ်ဝဲၢ်သးဘိလၢတၢ်အဲၣ်အီၤသ့ၣ်ဧၢ, ဒ်ပမ့ၢ်ပှၤတဖုတကရၢ ဒ်ပမ့ၢ်ခရံာ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်အသိး, ပတၢ်ဘၣ်ထွဲစၢဖှိၣ်လီၤပသးအံၤ ကဘၣ်မ့ၢ်တၢ်လၢအဂ့ၤ, လၢတၢ်တိစၢၤမၤစၢၤလိာ်သကိးသးအဂီၢ်, လၢတၢ်လီၣ်ဖျါထီၣ်ကစၢ်ခရံာ်အတၢ်မ့ၢ်တၢ်, တၢ်တဲကစၢ်ခရံာ်တၢ်သးခုကစီၣ်, အဝဲမ့ၢ်တၢ်လၢအပိာ်ထွဲထီၣ်ခံ ဘၣ်ထွဲလိာ်သးခဲလၢာ်ခဲဆ့လီၤ. ပကမၤသကိးအဂ့ၤကတၢၢ်တက့ၢ်. လံာ် 1 ကရံၣ်သူး အဆၢဒိၣ် 12 အဆၢဖိ 26 ဒီးဆူညါန့ၣ် တဲဒ်လဲၣ်, ဒီးတၢ်အက့ၢ်အဂီၤတမံၤမ့ၢ်ဘၣ်တၢ်နးတၢ်ဖှီၣ်ဒီး, တၢ်အက့ၢ်အဂီၤဘၣ်ဃုာ်ခဲလၢာ်စ့ၢ်ကီးလီၤ. ဒီးတၢ်အက့ၢ်အဂီၤတမံၤမ့ၢ်ဘၣ်တၢ်လၤကပီၤဒီး, တၢ်အက့ၢ်အဂီၤခဲလၢာ်သးခုစ့ၢ်ကီးဒီးအီၤလီၤ. ဒီးသုမ့ၢ်ခရံာ်အနီၢ်ခိ, ဒီးအက့ၢ်အဂီၤစုာ်စုာ်လီၤ. ပမ့ၢ်ခရံာ်အနီၢ်ခိဒီးအက့ၢ်အဂီၤစုာ်စုာ်အဃိသတးဒီး, တၢ်မၤဂ့ၤမၤစၢၤ တိစၢၤမၤစၢၤလိာ်သကိးသး တၢ်ဖံးတၢ်မၤပကဘၣ်မၤပှဲၤ, ဒီးတၢ်မၤခရံာ်တၢ်သးခုကစီၣ်အတၢ်ဖံးတၢ်မၤလၢပှၤလၢအဘၣ်ထွဲဒီးခဲလၢာ်ခဲဆ့လၢပှၤကဟဲက့ၤဆူကစၢ်အဂီၢ်ထံမဲာ်ညါနာ်က့န့ၣ်, မ့ၢ်တၢ်လၢပကဘၣ်မၤအီၤသပှၢ်တၢၢ်, မၤတ့ၢ်လံမၤခဲအံၤဒီး မၤအီၤတုၤလၢတၢ်လၢတၢ်ပှဲၤတစုန့ၣ်လီၤ. ဒီပုၢ်ဝဲၢ်သးဘိလၢတၢ်အဲၣ်အီၤသ့ၣ်ဧၢ, တၢ်ကတိၤလၢခံ ဖဲလံာ်ရိမ့ၤအဆၢဒိၣ် 2 အဆၢဖိ 5 ဖဲန့ၣ်န့ၣ်, ဒ်မုၢ်ကၢၢ်တၢ်အခီၣ်ထံးကတၢၢ် ယတဲတ့ၢ်အသိးလီၤ. ဘၣ်မနုၤအဃိ ပှၤတတီတလိၤဘၣ်ဘူၣ်ထီၣ်, ဘီၣ်ထီၣ်ညီထီၣ်လဲၣ်, ဘၣ်မနုၤအဃိဘၣ်ကွၢ်ဆၢၣ်မဲာ်တၢ်ဒ်သိးဒ်လဲၣ်, ပှၤတီပှၤလိၤသ့ၣ်တဖၣ်န့ၣ် ဘၣ်မနုၤ ဘၣ်ကွၢ်ဆၢၣ်မဲာ်တၢ်လဲၣ်. ဖဲလံာ်ရိမ့ၤအဆၢဒိၣ် 2 ဆၢဖိ 5 တုၤလၢ 11 န့ၣ်, တဲဘၣ်နၢ်ပၢၢ်ပှၤ, ကစၢ်အကလုၢ်ကထါတဲပှၤ, ကစၢ်ယွၤတဲပှၤဒ်လဲၣ်. ယွၤကစံၣ်ညီၣ်တၢ်တီတီလိၤလိၤဒ်အတၢ်အိၣ်မူဒၣ်ဝဲအသိး, ဒီးအတၢ်အဲၣ်တၢ်တီတၢ်လိၤအသိးန့ၣ်လီၤ. ပှၤတတီတလိၤလၢတဘၣ်တၢ်စံၣ်ညီၣ်အံၤ တအိၣ်ဘၣ်ဝဲဘၣ်, ဒီးပှၤတီပှၤလိၤလၢအတဘၣ်တၢ်ပာ်လၤကပီၤအီၤအံၤ တအိၣ်ဝဲဘၣ်န့ၣ်လီၤ. မုၢ်ကၢၢ်န့ၣ် စီၤယိၤဘး ဝံယံးရမံယၤသ့ၣ်တဖၣ် သံကွၢ်ထီၣ်ဝဲဒၣ်, ဘၣ်မနုၤအဃိပှၤတီပှၤလိၤဘၣ်ကွၢ်ဆၢၣ်မဲာ်တၢ်လဲၣ်, ဘၣ်မနုၤအဃိပှၤတတီတလိၤဘၣ်ဘီၣ်ဘၣ်ညီလဲၣ်, တၢ်စံးဆၢအိၣ်ဝဲဒၣ်လၢလံာ်တတီၤအံၤ ကစၢ်ယွၤကစံၣ်ညီၣ်တီဒၣ်ဝဲအကစၢ် ထဲတမံၤန့ၣ် ဒ်ပမ့ၢ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ် တၢ်လၢပမူဒီးပမၤသ့ ပကမၤအဂ့ၤကတၢၢ်, မုၢ်မဆါတနံၤညါအံၤ ပလဲၤခီဖျိတၢ်ကလုာ်ကလုာ်အဃိ တဘၣ်သးဆံးတဂ့ၤ, သးဟးဂီၤတဂ့ၤ, သ့ၣ်ညါလၢယွၤအိၣ်ဒီးပှၤထီဘိ လၢပတၢ်လဲၤခီဖျိကွၢ်ဆၢၣ်မဲာ်ခဲလၢာ်ခဲဆ့အပူၤတက့ၢ်. ပမ့ၢ်လီၤဂာ်ဒ်သိလၢအစှၤတဖုလၢအအိၣ်ဒီးတၢ်ဒူတၢ်ဃိၤဒုၣ်ဒါလၢအကဟဲမၤဒၢၣ်ပှၤဘၣ်ဆၣ် မ်ပကသ့ၣ်ညါလၢ ယွၤမ့ၢ် ကစၢ်ခရံာ်မ့ၢ်ပှၤကွၢ်သိလၢအဂ့ၤ, ဒီးအဝဲမ့ၢ်သုးခိၣ်ဖးဒိၣ်လၢပဂီၢ်န့ၣ်တက့ၢ်. မ်ပကသ့ၣ်ညါလီၤပသးလၢပအိၣ်ဒီးတၢ်ဂံၢ်ဆူၣ်ဘါဆူၣ် လၢတၢ်လဲၤခီဖျိအပူၤ လၢတၢ်ဂံၢ်စၢ်ဘါစၢ်အပူၤဒၣ်လဲာ်န့ၣ်တက့ၢ်. မ်ပကသ့ၣ်ညါလၢကစၢ်ယွၤအိၣ်ဒီးပှၤဟံးစုနဲၣ်ကျဲပှၤထီဘိန့ၣ်တက့ၢ်. မ်ပကသ့ၣ်ညါလၢယွၤဘှီဒီးသိပတၢ်အိၣ်မူခီဖျိတၢ်ကီတၢ်ခဲလၢပလဲၤခီဖျိတဖၣ်အဃိန့ၣ်တက့ၢ်. မ်ပကသ့ၣ်ညါလၢ ပတၢ်လဲၤခီဖျိပတၢ်ကီတၢ်ခဲခဲလၢာ်လၢဘၣ်ကွၢ်ဆၢၣ်မဲာ်အံၤန့ၣ်, မ့ၢ်ဒ်သိးပကစၢဖှိၣ်လိာ်သကိးပသး, လၢတၢ်တိစၢၤမၤစၢၤလိာ်သကိးသး လၢတၢ်မၤသကိးခရံာ်တၢ်သးခုကစီၣ်လၢကဝးဟီၣ်ခိၣ်အဂီၢ်န့ၣ်တက့ၢ်. ဖဲပအိၣ်အလီၢ်န့ၣ် ပကရ့ဒီးယွၤအါ, မၤတၢ်သးခုကစီၣ်ဒိၣ်ဒိၣ်အါ, သ့ၣ်နီၣ်က့ၤစ့ၢ်ကီး ပဟံၣ်ဃီဒူသဝီတၢ်အိၣ်ဖှိၣ်ဒီး မၤဒိၣ်ထီၣ်ထီထီၣ်ဘၣ် ခရံာ်တၢ်အိၣ်ဖှိၣ်ဒီး တၢ်သးခုကစီၣ်တၢ်ဖံးတၢ်မၤစ့ၢ်ကီးန့ၣ်တက့ၢ်. မ်ယွၤဆိၣ်ဂ့ၤက့ၤပှၤ, ယွၤမဲာ်ကလဲၤတၢ်ဒီး ပဝဲကိးဒံကိးဂၤဒဲး တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပ ကီၢ်နရဲ ပတံၤသရၣ်ဒိၣ် Doctor ထံဖိနံၣ်ဒိၣ်နီၢ်မး လၢဟ့ၣ်ခီဟ့ၣ်နီၤ ဒီးအိၣ်သကိးပှၤလၢကစၢ်အကလုၢ်ကထါအဃိန့ၣ်လီၤ. ဒီးခဲအံၤဒုးပကလဲၤလၢတၢ်ထုကဖၣ်အဆၢကတီၢ်လီၤ. ဒီးတနံၤညါအံၤ ပဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ် ကိးဂၤဒဲး လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် လၢလီၢ်ယံၤမ့ၢ်ဂ့ၤ လၢလီၢ်ဘူးမ့ၢ်ဂ့ၤ လၢတနံၤညါအံၤကိးဂၤဒဲး ဃုာ်ဒီးပှၤလၢအချုးန့ၢ် နံၣ်တၢ်စံးဘျုး နံၣ်သးခုကိးဂၤဒဲး ဆၢဂ့ၤဆၢဝါလိာ်သကိးပသးစ့ၢ်ကီးန့ၣ်လီၤ. ဒီးလၢအကျါန့ၣ် ပသ့ၣ်ညါဘၣ်လၢပဝဲၢ်ခွါ သရၣ်အဲၣ်နံၤ ပသရၣ်အဲၣ်နံၤဆၢစ့ၢ်ကီး အဝဲဒၣ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤအဃိဒီး ဆၢဂ့ၤဆၢဝါဘၣ်စ့ၢ်ကီးပဝဲၢ်သရၣ် လၢနံၣ်အိၣ်ဖျဲၣ်ဆၢက့ၤဒ်သိးအံၤန့ၣ်လီၤ. ဒီးဒ်န့ၣ်အသိးလီၤ တနံၤညါအံၤ ဒ်အမ့ၢ်ဝဲဒၣ် ကစၢ်အမုၢ်နံၤစီဆှံ မုၢ်အိၣ်ဘှံးနံၤအဃိသတးန့ၣ်ဒီး ဒီတနံၤညါပအိၣ်ဒီး တၢ်ဘူၣ်တၢ်ဘါ အဆၢကတီၢ်တကတီၢ်ဘၣ်တကတီၢ် ဂီၤ 7 နၣ်ရံၣ် ပအိၣ်ဒီးဂီၤတၢ်ဘါ ဒီးပအိၣ်ဒီးတၢ်အုၣ်သး ဂီၤ နၣ်ရံၣ် 10 ပအိၣ်ဒီးမုၢ်ထူၣ်တၢ်ဘူၣ်တၢ်ဘါအဆၢကတီၢ် ဒီးလၢ မုၢ်ထူၣ်တၢ်ဘါဝံၤအလီၢ်ခံန့ၣ် ပအိၣ်ဒီးတၢ်ဟံးန့ၢ်သကိးတၢ် အတၢ်နုာ်လီၤသကိးလၢဘူၣ်သ့ၣ်နီၣ်စီဆှံ ဒီးဒ်န့ၣ်အသိးလီၤ ဟါခီ 4 နၣ်ရံၣ် ဒ်ပအိၣ်ဘၣ်သ့ၣ်ညါဆိတ့ၢ်လံအသိးလီၤ. သူၣ်ဘီၣ်သးစၢ်သ့ၣ်တဖၣ် ကအိၣ်ဒီးတၢ်သးဝံၣ်သတြီၤ အဃိသတးန့ၣ်ဒီး ပကဟ့ၣ်ဂံၢ်ဟ့ၣ်ဘါ သူၣ်ဘီၣ်သးစၢ် ဒီးလၢတၢ်ဘူၣ်ထီၣ်ဘါထီၣ်ကစၢ်တကတီၢ်ဘၣ်တကတီၢ်စ့ၢ်ကီးန့ၣ် ပကဘူၣ်သကိးဘါသကိးတၢ် မ့ၢ်တၢ်ဒုးသ့ၣ်နီၣ်ထီၣ်က့ၤ ဒီးတဘျီဃီ မ့ၢ်တၢ်ဘိးဘၣ်သ့ၣ်ညါ ဆူယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ဒီးမ့ၢ်တၢ်ကွဲမုာ်စ့ၢ်ကီးန့ၣ်လီၤ. ဒီးတၢ်ထုကဖၣ်အဂ့ၢ်အဂုၤအဂၤသ့ၣ်တဖၣ် ပသရၣ်ဒိၣ်လၢကဘါထုကဖၣ်တၢ် သ့ၣ်ညါလၢလၢပှဲၤပှဲၤ ဒီးဒ်ကစၢ်သးမုၢ်စီဆှံထိးဘၣ် ပသရၣ်ဒိၣ်လၢကဘါထုကဖၣ်တၢ်အသိး တနံၤညါအံၤလၢတၢ်သးတဖျၢၣ်ဃီ ပကပာ်ဖှိၣ်ထီၣ်ပသး ဒီးကိးဘါသကိးတၢ် ဒီးအဆိကတၢၢ်န့ၣ် တချုးလၢပနုာ်လီၤလၢတၢ်ထုကဖၣ်ဒီး ပကရူၢ်သကိး ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ် တၢ်သးဝံၣ်ထဲတဆၢ ဝံၤဒီးဖ့ၣ်လီၤက့ၤတၢ်ဆၢကတီၢ် လၢပသရၣ်ဒိၣ်အစုပူၤလၢတၢ်ထုကဖၣ်အဂီၢ်န့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထု ဆၢကတီၢ်. ကဘါထုကဖၣ်သကိးလၢတၢ်သးတဖျၢၣ်ဃီဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်စုထွဲ အၤဘၣ်ပၢ်ဧၢ, လၢပှၤပဝဲတမ့ၢ်ဘၣ်, ပတမ့ၢ်တၢ်နီတမံၤဘၣ်. ဘၣ်ဆၣ် ပအိၣ်ဒီးတၢ်အခွဲးလၢလၢပှဲၤပှဲၤ လၢပကကွၢ်ထီၣ်ဘၣ်တၢ်သးကညီၤဆူ တနံၤညါအံၤ ကစၢ်လၢအဒိးန့ၢ်ပတၢ်ကီတၢ်ခဲ ကစၢ်လၢအမၤစၢၤပှၤသ့ဒီးအစုတဖုဘၣ်. တၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဝဲဒ်လဲၣ်ဘၣ်ဆၣ် တနံၤညါအံၤ ယွၤပှၤကညီထွဲအခီၣ် ယွၤပၢၤအကျဲခဲလၢာ်ခဲဆ့လီၤ. ပစံးဘျုးနၤဒိၣ်မး လၢပနၢ်ဟူဘၣ်ကစၢ်ယွၤအကလုၢ်ကထါ လၢတၢ်ကီတၢ်ခဲအဆၢကတီၢ် ကစၢ်ယွၤအတၢ်အိၣ်ဒီးပှၤ, ဒ်န့ၣ်အသိး နကဆိၣ်ဂ့ၤဘၣ်ကစၢ်အဖိခွါ ကီၢ်နဲၣ်ရဲၣ် လၢတနံၤအံၤဟ့ၣ်ခီဟ့ၣ်နီၤကစၢ်လၢတၢ်ဟ့ၣ်ဂံၢ်ဟ့ၣ်ဘါပှၤ, ဒီးဒုးနဲၣ်ပှၤလၢကစၢ်ယွၤအကလုၢ်ကထါအံၤ နကဆိၣ်ဂ့ၤအီၤ လၢနတၢ်ဖံးတၢ်မၤပူၤဃုာ်ဒီးမၤသးဘိဒီးဖိမုၣ်သ့ၣ်တဖၣ်လၢကစၢ်ဟ့ၣ်သါအီၤကိးဂၤဒဲးဃုာ်ဒီးမိၢ်ပၢ်သးပှၢ် ဒီးတကးဒံးဘၣ် ယွၤပကစၢ်ဧၢ, စံးဘျုးနၤဒိၣ်မး လၢပမ့ၢ်ဖိ ဂံၢ်စၢ်ဘါစၢ်သ့ၣ်တဖၣ်ဘၣ်ဆၣ် ပမၤသကိးဘၣ်ကစၢ်ယွၤအတၢ်ဖံးတၢ်မၤခီဖျိ လၢတၢ်နၢ်ဟူကစၢ်အကလုၢ်ကထါလၢကစၢ်ယွၤကတိၤတၢ်, ဒ်န့ၣ်အသိးပအိၣ်စ့ၢ်ကီးဒီးတၢ်ဃ့သကွံာ်ညါလၢအမ့ၢ်ဒၣ်တၢ်လုၢ်နၢမူစီဆှံန့ၣ်လီၤ. တၢ်လၢအတြီကစၢ်ယွၤတၢ်ဆိၣ်ဂ့ၤကျဲခဲလၢာ်တြူာ်ကွံာ်န့ၢ်ပှၤ, ဒီးတနံၤညါအံၤတူၢ်လိာ်ပှၤဒ်နမဲာ်ပှၤဖိ ပဃ့ပလၢ်ကွံာ်ပတၢ်ဂံၢ်စၢ်ဘါစၢ်လီၤ. တနံၤညါအံၤပတၢ်ထုကဖၣ် မ်အသုတမ့ၢ်တၢ်ဟဲလၢပှၤကညီဒီးဃ့တၢ်ဒုးတၢ်ဘၣ်ပသးတဂ့ၤ. ကမ့ၢ်ယွၤအတၢ်နဲၣ်လိပှၤခီဖျိသးမုၢ်စီဆှံ ဒီးတနံၤညါအံၤတၢ်ထုကဖၣ် ကမ့ၢ်တၢ်လၢဒုးထီၣ်ထီၣ်ဘး ဒီးဒုးသးခုဘၣ်ကစၢ်န့ၣ်တက့ၢ်. ပစံးဘျုးနၤဒိၣ်မး လၢတနံၤညါအံၤ ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢတီခိၣ်ရိၣ်မဲဒီးဆှၢပှၤလၢကစၢ်အကလုၢ်ကထါ ဒ်န့ၣ်အသိး ယွၤပကစၢ်ဧၢ, ပသးခုဒိၣ်မးလၢပအိၣ်ဒီး ပဒီပုၢ်ဝဲၢ်ခွါ ပဝဲၢ်ခွါကိးသရၣ်အဲၣ်နံၣ်ဆၢလၢချုးန့ၢ်မံၤဖျၢၣ်ဆၢက့ၤမ့ၢ်ဂ့ၤ, ဒ်န့ၣ်အသိး ပမး Priscilla 71 နံၣ် မံၤဖျၢၣ်ဆၢက့ၤတီတီအံၤမ့ၢ်ဂ့ၤ, ဘါထုကဖၣ်ဆၢဂ့ၤဆၢဝါ လၢပှၤလၢအိၣ်ဖျဲၣ်လၢလါ August ပှၤအဂီၢ်ကိးဒံးနီၢ်ဂၤဒဲးန့ၣ်တက့ၢ်. ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး တနံၤညါအံၤ ကစၢ်အဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ လၢအမ့ၢ်ဝဲဒၣ်ယွၤအပှၤကညီသ့ၣ်တဖၣ်လၢ အိၣ်လၢသးပှၢ်ဆၢကတီၢ်လံဒၣ်ကယဲၢ် အိၣ်သံကစဲးလၢကစၢ်အဂီၢ် လၢတၢ်ရ့ဒီးကစၢ်ယွၤ, ပထံၣ်ဘၣ်ပဖံပဖုမိၢ်ပၢ်လုၢ်ဒိၣ်ပှ့ၤဒိၣ်ခိၣ်နၢ်သ့ၣ်တဖၣ် တနီၤ 90 ဘျဲၣ်လံ အိၣ်ဒီးနၢ်တၢ်ဂံၢ်စၢ်ဘါစၢ်, တနီၤကစၢ် 80 ဘျဲၣ်လံ အိၣ်ဒီးကလံၤမၤတံာ်တာ်အီၤတနီၤ, တနီၤကစၢ်သးဝဲခီၣ်ခိၣ်ဆါ, တနီၤကစၢ်သးဘၣ်ကွၢ်ဆၢၣ်မဲာ်တၢ်ဒီးပျိၢ်ဆါ, တနီၤနီၤအပျိၢ်အဃံသ့ၣ်တဖၣ်တစီၣ်ဘၣ်. ဒီးတနီၤကစၢ်သးဘိယွၤဧၢ အိၣ်ဒီးနၢ်ကလံၤထီၣ်, တနီၤအိၣ်ဒီးတၢ်ဂံၢ်စၢ်ဘါစၢ်အကလုာ်ကလုာ်လီၤ. ဘါထုကဖၣ်လၢ ပမိၢ်ပၢ်သူၣ်က့သးပှၢ်သ့ၣ်တဖၣ်လၢကဲထီၣ်ဒိၣ်ထီၣ်ထီဒိၣ်မး, ဒီးပဘါထုကဖၣ်လၢအဝဲသ့ၣ်ကိးဒံးနီၢ်ဂၤဒဲးအဂီၢ်, လၢသးပှၢ်ဆၢကတီၢ်အံၤ, ကစၢ်ကဒုးလၢထီၣ်ပှဲၤထီၣ်ဝဲဒၣ် ကစၢ်တၢ်အလီၢ်ဒ်စီၤယိၤဟၣ်သးပှၢ်စံးဝဲဒၣ်အသိး, ယတၢ်သးခုဒိၣ်န့ၢ်ဒံး ယထံၣ်ဘၣ်ယဖိယလံၤသ့ၣ်တဖၣ်လဲၤတၢ်တအိၣ်ဘၣ်အဃိန့ၣ်, စးထီၣ်လၢမိၢ်ပၢ်လၢသရိာ်စိမိၤပူၤကိးဂၤဒဲး, စးထီၣ်လၢမိၢ်ပၢ်လၢအိၣ်လၢ Zoom meeting ပူၤကိးဂၤဒဲး, ဒ်န့ၣ်အသိးလၢ Facebook live stream, YouTube ကိးဒံးနီၢ်ဂၤဒဲးအလိၤစ့ၢ်ကီး, ကစၢ်ဧၢ, ဟ့ၣ်အီၤတၢ်ဂံၢ်တၢ်ဘါ, ဟ့ၣ်အီၤတၢ်အိၣ်ဆူၣ်အိၣ်ချ့လၢပှဲၤလၢဟဲခီဖျိလၢကစၢ်အိၣ်နီၢ်နီၢ်န့ၣ်တက့ၢ်. တနံၤညါအံၤ ပအဲၣ်ဒိးဃ့သကွံာ်ညါထီၣ်တၢ်စ့ၢ်ကီး လၢကစၢ်ဖိမုၣ်ဖိခွါလၢ လိၣ်ဘၣ်ဝဲဒၣ်ကစၢ်တၢ်မၤစၢၤနီၢ်နီၢ်သ့ၣ်တဖၣ်လီၤ. ကစၢ်ဧၢ, ဆၢကတီၢ်ခဲအံၤ ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတုာ်ကွံာ်တၢ်ဆူးတၢ်ဆါ, ဘၣ်ကွၢ်ဆၢၣ်မဲာ်တၢ်ဒီးသွံၣ်လိာ်တိာ်ကွံတၢ်ဆူးတၢ်ဆါ အဘူးကတၢၢ် ပထံၣ်ဘၣ်ဒၣ် ဖိမုၣ်စံၣ်စိၤသီလၢမ့ၢ်သရၣ်ထံဆၢ သရၣ်မုၣ်ထံဆၢဖိမုၣ် ဘၣ်ထီၣ်တၢ်ဆါဟံၣ်ဘၣ်တြီတရံး ဒီးကစၢ်သးဘိယွၤဧၢ ပကွၢ်လီၤဘှါဒိၣ်မးလီၤ နကဆိၣ်ဂ့ၤအီၤ တကးဒံးဘၣ်ပအိၣ်စ့ၢ်ကီးဒီး ပဖိခွါလၢမ့ၢ်ဒၣ် တၢ်န့ၢ်သါထုကစၢ်ဧၢ ပဆိကမိၣ်ကိးညါလံ ဘၣ်ဆၣ်ခဲအံၤ ဘၣ်သးအီၣ်စံၣ်ကၠိယဲၢ်ပလီလံ ဒီးတကးဒံးဘၣ်တၢ်တခါလၢပထံၣ်ဘၣ်အ result န့ၣ် ကစၢ်ဧၢ မ့ၢ်ဝဲဒၣ် အဝဲဒၣ်အဆိကတဂ့ၤဘၣ်အဃိ ဘၣ်သးဒီး oxygen ဒီးအိၣ်ဒၣ်တနံၣ်နွံလါ ကစၢ်သးဘိတဲဒၣ်တသ့ဒီး ဒီးပကွၢ်ခးဒီးအခိၣ်ဒီးပသးတမုာ်ဘၣ် ဘၣ်ဆၣ်ပဘါထုကဖၣ်လၢကစၢ်ယွၤဧၢ နမ့ၢ်ကစၢ်တဂၤလၢ ပာ်ထီၣ်နစု လၢဖိဆံးသ့ၣ်တဖၣ်အံၤအလိၤဒီး မၤဘျါက့ၤဒီးဆိၣ်ဂ့ၤက့ၤ ကစၢ်အဖိမုၣ်ဖိခွါလၢဘၣ်ဆူးဘၣ်ဆါ လၢအိၣ်လၢတၢ်ဆါဟံၣ်မ့ၢ်လၢဟံၣ်လၢဃီကိးဒ်နီၢ်ဂၤဒဲး, ပအိၣ်ဒီးဖိခွါအဲၣ်ကီၢ်ထူလၢအဟၢဖၢတမုာ်ဘၣ်ဒီးထီၣ်တၢ်ဆါဟံၣ်, ဒ်န့ၣ်အသိးယွၤပကစၢ်ဧၢ, ပအိၣ်စ့ၢ်ကီးဒီးဖိဆံးသ့ၣ်တဖၣ်အါမး လၢတနံၤညါအံၤ ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် ဆိၣ်ဂ့ၤဝဲသ့ၣ်ကိးဂၤဒဲး, ဖိခွါလ့ကပီၤလၢသွံၣ်ကျိၤဒီးသးဆံး တဘၣ်လီၢ်ဘၣ်စးအံၤတၢ်ခဲလၢာ် ကွဲးကါဝံၤအသးဝံၤဒီးတၢ်ကဘၣ်လီၢ်ဘၣ်စးက့ၤအသး, ဒီးတကးဒံးဘၣ်ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်ဘိၣ်ဘံဖိဆံးသ့ၣ်တဖၣ် လၢအိၣ်လၢတၢ်ဆါဟံၣ်သ့ၣ်တဖၣ်, ဒ်န့ၣ်အသိး ဒီပုၢ်ဝဲၢ်တနီၤဘၣ်ကွၢ်ဆၢၣ်တိာ်ကွံတၢ်ဆူးတၢ်ဆါ ပဝဲကွၢ်ကိၣ်ထိၣ်စၢ်ဆၢ ကိးညါလီၤလံ ဘၣ်ဆၣ်အပျိၢ်ဆါ ညါဖီဘျုးသ့မိၢ် ကိးညါလီၤလံ ဘၣ်ဆၣ်ပတထံၣ်လၢဟးထီၣ်က့ၤလီၤဒံးဘၣ်. ဒ်န့ၣ်အသိး ကစၢ်သးဘိယွၤဧၢ, မၤကဲ သရၣ်မုၣ်ကဲဘျုးဖီ ကအိၣ်ဆူၣ်ချ့ထီၣ်က့ၤဂ့ၤဂ့ၤဘၣ်ဘၣ်. ဒ်န့ၣ်အသိးယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်သ့ၣ်တဖၣ် လၢဘၣ်လဲၤခီဖျိတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် ကစၢ်လၢပှၤနစၤရ့းဖိယ့ၣ်ၡူးခရံာ်အမံၤ, ဒ်ကစၢ်အိၣ်ဒီးတၢ်အၢၣ်လီၤလၢစံးဝဲဒၣ် မ့ၢ်ကစၢ်တဂၤလၢပျၢ်တၢ်သရူးမးခဲလၢာ်ဒီး မၤဘျါက့ၤတၢ်ဆူးတၢ်ဆါကိးမံၤဒဲးအဃိန့ၣ်, ယွၤပကစၢ်ဧၢ, ဆိၣ်ဂ့ၤဘၣ်ကစၢ်အဖိမုၣ်ဖိခွါ လၢဘၣ်ကွၢ်ဆၢၣ်မဲာ်ဒီးတိာ်ကွံတၢ်ဆူးတၢ်ဆါကိးဒ်နီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးကစၢ်ဧၢ, ပအဲၣ်ဒိးဘါထုကဖၣ်ဒီးမၤသကိးတၢ်လီၤလးဒီးပကစၢ်သးဘိ လၢမ့ၢ်ဒၣ်တၢ်သ့တၢ်လၢာ် တၢ်ဆိကမိၣ်လၢ သးတမံၤလၢအိၣ်လၢယ့ၣ်ၡူးပူၤဒီးအိၣ်လၢပပူၤအံၤန့ၣ်, တနံၤအံၤပကပာ်ဖှိၣ်ထီၣ်သကိးလၢတၢ်နာ်နီၢ်နီၢ်ဒီး တနံၤအံၤထူၣ်ကစှၤလီၤပသးလၢကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီး မုၣ်ကီၤလံၢ်တၢ်ခံးတၢ်စိတၢ်ကမီၤသ့ၣ်တဖၣ်, ဖိမုၣ်နွ့နွ့ အဝဲဒၣ်ပျံၤတၢ်ဖုးတၢ် မံမီၢ်ဝဲဒၣ်လၢ တၢ်ပျံၤတၢ်ဖုးသ့ၣ်တဖၣ် အိၣ်ဝးတရံးအီၤဒီးကစၢ်ဧၢ, ပထံၣ်ဘၣ်လၢအဝဲဒၣ်အိၣ်လၢဟံၣ်တဘူၣ်ဘၣ်, ဘၣ်လဲၤအိၣ်လၢအမုၢ်ဂၤဟံၣ် ဘါထုကဖၣ်လီၤ. သးအၢစိကမီၤသ့ၣ်တဖၣ်အံၤ နီၣ်ထီၣ်ကွံာ်န့ၣ်ခဲလၢာ်. ဒ်န့ၣ်အသိးယွၤပကစၢ်ဧၢ, ဘါထုကဖၣ်လၢတနံၤအံၤကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီး သွံၣ်ထံတဘၣ်လီၢ်ဘၣ်စး, ဒီးအိၣ်ဒီးတၢ်ပျံၤတၢ်ဖုးသ့ၣ်တဖၣ်အံၤခဲလၢာ်ခဲဆ့, လၢပှၤနစၤရ့းဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤဃုာ်ဒီးတနံၤအံၤကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီး တၢ်သံတခီပၤတၢ်ဆါလၢမ့ၢ်ဒၣ်ကလံၤမၤတံာ်တာ်သ့ၣ်တဖၣ်ခဲလၢာ် ပဆၢဂ့ၤဘၣ်ပတံၤသကိးဖးဝ့ၢ်ဖိ ဒ်န့ၣ်အသိးကစၢ်သးဘိယွၤဧၢ, အါန့ၢ်ပံပံ အဝဲသ့ၣ်တဖၣ်အိၣ်လၢလီၢ်မံခိၣ်ယံာ်လံ, ဆိၣ်ဂ့ၤဘၣ်စ့ၢ်ကီးဒံးတကိးလၢအမိၢ်, ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး မၤဖီနၢမူ, ဒ်န့ၣ်အသိးကစၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးသရၣ်မုၣ်စၢ်လါမ့ၢ်အဝဲၢ်ခွါ, ဒ်န့ၣ်အသိးမၤဘီလၢစုဟူးတန့ၢ် ဃုာ်ဒီးကစၢ်သးဘိဘါထုကဖၣ်စ့ၢ်ကီးလၢပတံၤအဲၣ်လွဲ ဒီးပှၤကဲကဲ ဒ်န့ၣ်အသိးမၤဘီလ့ၣ် ဘါထုကဖၣ်လၢဖံဖီဂ့ၤ ဘါထုကဖၣ်လၢဃိးဆံဘျဲၣ်မးကလံၤမၤတံာ်တာ်အီၤလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးအတံၤတၢ်ကဒု အဝဲစ့ၢ်ကီးကလံၤမၤတံာ်တာ်ကစၢ်မၤဘျါက့ၤသ့လီၤ. တနံၤအံၤပကလီၤဂာ်ဒီးပှၤလွံၢ်ဂၤ လၢဟဲစိာ်ဝဲဒၣ် ပှၤသံတခီပၤလၢကစၢ်အမဲာ်ညါဒီးကစၢ်မၤဘျါက့ၤအီၤဒီးစံးဝဲဒၣ် ဟံးထီၣ်နလီၢ်မံဒီးက့ၤအသိးန့ၣ် ပအိၣ်စ့ၢ်ကီးဒီးဖံခူၣ်လၢကလံၤမၤတံာ်တာ်အီၤ ဒ်န့ၣ်အသိး အါန့ၢ်နီၢ်နိလၢကလံၤမၤတံာ်တာ်ကစၢ်ကမၤဘျါက့ၤအီၤတကးဒံးဘၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဖုကျိာ်ဒိၣ်စ့ပၤ လၢဂဲၤဆၢထၢၣ်တန့ၢ်ဟူးတသ့ ကစၢ်နကဆိၣ်ဂ့ၤအီၤဃုာ်ဒီးဖံဘဲ လၢဘၣ်ကွၢ်ဆၢၣ်မဲာ်ဒီးမဲာ်ချံတထံၣ်တၢ်ဘၣ် ဟးစ့ၢ်ကီးတသ့ဘၣ် ဘါထုကဖၣ်လၢအဝဲသ့ၣ်အဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢကလံၤတၢ်မၤတံာ်တာ်လၢဟူးတန့ၢ်ဝးတန့ၢ်သ့ၣ်တဖၣ်အံၤ တနံၤအံၤလၢပှၤနစၤရ့းဖိယ့ၣ်ၡူးခရံာ်မံၤ ဟးထီၣ်က့ၤလီၤက့ၤကသ့ ဖိခွါဒါလီၤတံၢ် နကဆိၣ်ဂ့ၤအီၤ ဘှ့ယၤဘၣ်လီၤ. ဘၣ်ဆၣ်တနံၤအံၤကစၢ်ဧၢ နမ့ၢ်ကစၢ်တဂၤလၢ မၤကတၢၢ်ကွံာ်ကယဲၢ်တၢ်စံၣ်ညီၣ်ဃာ်တၢ်ဒဲးဘးဘူးလဲသ့ၣ်တဖၣ်လၢသ့ၣ်ဖျၢၣ်တဆူညါဝံၤလံ ဖိခွါ Bradley ဘါထုကဖၣ်အဂီၢ်လီၤ. 12 နံၣ်လံထးအပူၤနီတကးဒံးဘၣ်, ဘၣ်ဆၣ်ပနာ်လၢကစၢ်ယွၤကမၤဘျါက့ၤ တၢ်ဆူးတၢ်ဆါသ့ၣ်တဖၣ်ခဲလၢာ်လီၤ. စးအူစူၤဘၣ်စ့ၢ်ကီးဒံးဒီပုၢ်ခွါဆၣ်လီၤလး တုၤခဲအံၤပတထံၣ်လၢဟးထီၣ်က့ၤလီၤဒံးဘၣ်. ဒ်န့ၣ်အသိး ကစၢ်သးဘိယွၤနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်ဒီးပဖုမၤမၤ, ကစၢ်သးဘိယွၤဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိးဖု Isaac လၢကလံၤမၤတံာ်တာ်ဘါထုကဖၣ်လၢအဂီၢ်, ဒ်န့ၣ်အသိးယွၤပကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လီၤဆီဒၣ်တၢ် တံစၣ်တံၣ် လၢကလံၤမၤတံာ်တာ်အီၤဃုာ်ဒီး Aunty Asha ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ညါထံဖီ ဒီးအပုၢ်လၢကလံၤမၤတံာ်တာ် ဘါထုကဖၣ်လၢကစၢ်ကမၤဘျါက့ၤ တၢ်စိတၢ်ကမီၤခဲလၢာ်လၢအိၣ်ဒီးကစၢ်အံၤ ကလီၤဘၣ်လၢတနံၤအံၤ ကစၢ်ဖိမုၣ်ဖိခွါသ့ၣ်တဖၣ် လၢကလံၤမၤတံာ်တာ်အလိၤ ဒီးကစၢ်ကဟ့ၣ်က့ၤအီၤတၢ်ထူၣ်ဖျဲး ဂဲၤဆၢထၢၣ်ဟးက့ၤကန့ၢ်တကိၢ်လိာ်အမိၢ်, ဆိၣ်ဂ့ၤအီၤဒီးမၤဘျါက့ၤကလံၤမၤတံာ်တာ် တၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့န့ၣ်တက့ၢ်. ကစၢ်ဧၢ, တနံၤညါအံၤ တၢ်တသ့ဘၣ်ဒုးအိၣ်ဒီးပှၤလီၤ. ဘၣ်ဆၣ်ပကစၢ်လၢပသန့ၤပသးလၢအီၤန့ၣ် တၢ်သ့တၢ်လၢာ်အယွၤ, လၢတနံၤအံၤမၤနၢၤတုၤဒၣ်လဲာ်လၢတၢ်သံအဃိ တနံၤအံၤပသးတဒ့ဒီနီတစဲးလၢပဘါထုကဖၣ်လၢကစၢ်အဖိမုၣ်ဖိခွါသ့ၣ်တဖၣ်အံၤ ကဘျါက့ၤဝဲဒၣ်သပှၢ်ကတၢၢ် ဘၣ်ဆၣ်တမ့ၢ်လၢပဃိဘၣ် လၢယွၤအလၤကပီၤအဂီၢ်လီၤ. ကစၢ်သးဘိ ပအိၣ်စ့ၢ်ကီးဒီးကစၢ်အဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ်ဒီးကွဲးကါသးဝံၤလံ. ဆိဒီးတံၤသရၣ်ဒိၣ်စိ ဖု Reverend စီၤဘီ နကဆိၣ်ဂ့ၤအီၤဃုာ်ဒီးတံၤပီၤပီၤ ညါဝါစၢ်သ့ၣ်တဖၣ်ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါတကးဒံးဘၣ် ပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်သးဘိယွၤဧၢ, ဖိမုၣ်လံဒံယၤ လၢကလံၤဘူးလၢခံကပၤလၢာ်န့ၣ် ကစၢ်သးဘိနကဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢ ဘါထုကဖၣ်စ့ၢ်ကီးလၢညါဘံၣ်အဂီၢ်လၢကလံၤဘူးလၢာ်အိၣ်ဝဲဒၣ် စးလိၣ်ဝဲဒၣ်ကစၢ်ကမၤသဘှံးက့ၤအီၤ ဒီးဟ့ၣ်က့ၤတၢ်ထူၣ်ဖျဲး တနီၤဒုးကွဲးကါသးညီ တနီၤဒုးကစၢ်အိၣ်လၢတၢ်လီၢ်လၢကွဲးကါသးတသ့ဘၣ်လီၤ ဆိၣ်ဂ့ၤဘၣ်အီၤ ဆိၣ်ဂ့ၤဘၣ်စ့ၢ်ကီးဒံး ကမၣ်ဖိပၢ်လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ် ဘါထုကဖၣ်လၢပတံၤကနိယွၤ ကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး အဝဲဒၣ်အိၣ်ဒီးကလံၤတၢ်ဂံၢ်စၢ်ဘါစၢ်တကးဒံးဘၣ် တၢ်ဆူးတၢ်ဆါတဘျုးမံၤမၤတံာ်တာ်အီၤလီၤ. ယွၤပကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢပဒီပုၢ်ဝဲၢ်ထူဂ့ၤ ပဒီပုၢ်ဝဲၢ်ဂ့ၤန့ၣ်ဖီသ့ၣ်တဖၣ်လၢဘၣ်လဲဝဲဒၣ်ကလံၤအိၣ်ဒၣ်လဲာ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢပအိၣ်ဒီး ပဒီပုၢ်ဝဲၢ်ခွါကိၣ်ဆူၣ်လၢမ့ၢ်မၤဆံး အဝဲၢ်ခွါအဝဲဘၣ်သ့ကလံၤတနွံခံဘျီညါ ဒ်န့ၣ်အသိးကစၢ်သးဘိယွၤပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ပကစၢ်အဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်ကလံၤတၢ်ဂံၢ်စၢ်ဘါစၢ် ပတံၤသကိးဒံကိး တနွံခံဘျီဘၣ်သ့ကလံၤဒီး ပတံၤသကိးမူဒံး ပုၢ်ဒ့မုၣ်ဆံးစၢ်ဖီ ပဒီပုၢ်ဝဲၢ်နီၢ်အဲသ့ၣ်တဖၣ် အိၣ်ဒီးကလံၤတဂ့ၤဘၣ် ဘၣ်သ့ကလံၤတနွံတဘျီ ဘါထုကဖၣ်လၢ Aunty ရီတီအဂီၢ်လီၤ. နကဆိၣ်ဂ့ၤအီၤ အိၣ်ဒီးကလံၤတၢ်ဂံၢ်စၢ်ဘါစၢ်စ့ၢ်ကီး ဘါထုကဖၣ် အိၣ်စ့ၢ်ကီးဒီးသုးကျိၤတဘိ ပ့းဃာ်သးခိၣ် ဘါထုကဖၣ်လၢကစၢ်ကဆိၣ်ဂ့ၤ တံၤသရၣ်ဒိၣ်တပၢပၢၢ်ထီ နကဆိၣ်ဂ့ၤအီၤ ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤညါအံၤပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ်ကိးဒံနီၢ်ဂၤဒဲး တနံၤအံၤလၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤ ဆိၣ်ဂ့ၤဘၣ်စ့ၢ်ကီးဒံး ပဒီပုၢ်ဝဲၢ်သ့ၣ်တဖၣ်လၢအိၣ်ဒီး နလူသ့ယီၤက့သ့ၣ်တဖၣ် ကစၢ်ကမၤဘျါက့ၤအီၤ ဟ့ၣ်အီၤတၢ်ထူၣ်ဖျဲးအိၣ်ဆူၣ်ချ့ထီၣ်က့ၤ တနီၤလၢကံဘီတၢ်ဆူးတၢ်ဆါမၤတံာ်တာ်အီၤ တနီၤတၢ်ထီၣ်တၢ်ဆူးတၢ်ဆါမၤတံာ်တာ် ကစၢ်ကမၤဘျါက့ၤဒ်န့ၣ်အသိး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီး ကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါလၢအမ့ၢ်ဒၣ်တၢ်သးအံၣ်တၢ်ဆူးတၢ်ဆါသ့ၣ်တဖၣ်ခဲလၢာ် ကစၢ်ကဒုးထူၣ်ဖျဲးထီၣ်က့ၤအဝဲသ့ၣ်တဖၣ်လၢတၢ်သးအံၣ်တၢ်ဆူးတၢ်ဆါ တနီၤနီၤလၢ လ့ဘဲနၤတၢ်ဆူးတၢ်ဆါ ဒီးတနီၤကစၢ်သးသွံလ့ဘဲနၤ ဘါထုကဖၣ်လၢအဝဲသ့ၣ်တဖၣ်အဂီၢ်ကိးဂၤဒဲးလီၤ. ကစၢ်ဧၢ ပမၤစၢၤလိာ်ပသးတၢ်ဂၤတသ့ဘၣ်သ့ဒၣ် ဘိၣ်ဘံဆိအဝဲသ့ၣ်တဖၣ်တၢ်ထုကဖၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢကစၢ်အဖိမုၣ်ဖိခွါလၢအိၣ်ဒီးကီၢ်လ့ၢ်ခိၣ်ဆါ တနီၤကစၢ်သးဘိယွၤအိၣ်ဒီးပျိၢ်ဆါ တနီၤခိၣ်သးဃံဆါ တၢ်ဆူးတၢ်ဆါသ့ၣ်တဖၣ်အံၤ ကစၢ်ကမၤဘျါက့ၤအီၤခဲလၢာ် လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်တက့ၢ်. ကစၢ်ဧၢ ပအိၣ်ဒီးကစၢ်အဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒၣ်ဒီး သွံၣ်ဆၢစံးဆၢသ့ၣ်တဖၣ်ကိးဒံနီၢ်ဂၤဒဲး တနံၤအံၤပဟ့ၣ်လၢကစၢ်ယွၤလီၤ. တနံၤအံၤတၢ်သ့တၢ်လၢာ်အိၣ်ဒီးကစၢ်ယွၤလီၤ. ဒီပုၢ်ဝဲၢ်တနီၤအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ဧၢ, ဘၣ်အိၣ်ကသံၣ်အိၣ်ကသီအိၣ် ဘၣ်ကတီၤသးလၢတၢ်အီၣ်တၢ်အီအိၣ်လီၤ. အဃိတနံၤညါအံၤ ဆိၣ်ဂ့ၤဘၣ်အဝဲသ့ၣ်တဖၣ်သးစိကမီၤတမံၤ လၢနီၢ်ခိလၢအမ့ၢ်ယွၤအတၢ်လုၢ်ဟံၣ်န့ၣ် အဝဲသ့ၣ်က ပၢဝဲဒၣ်ဒီးကျိၣ်စူၤချ့ဒီးမၤလၤကပီၤကစၢ်ယွၤ အါနံၣ်အါနံၣ်ဒ်အလီၤကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်ကစၢ်ဖိမုၣ်ခွါလၢဘူၣ်သကိးဘါသကိးတၢ်ဒီးပှၤအကျါန့ၣ်, ပအိၣ်ဒီးယွၤအပှၤကွၢ်သိသ့ၣ်တဖၣ် တၢ်အိၣ်သးက့တၢ်သုးလီၢ်သုးကျဲအဃိ, ကစၢ်ဧၢ, ပထံၣ်ဘၣ်ဖိလံၤသ့ၣ်တဖၣ် ဘၣ်ပြံပြါလၢတၢ်လီၢ်အါမံၤလီၤ. ဆိၣ်ဂ့ၤဘၣ်တၢ်အိၣ်ဖှိၣ်ပှၤကွၢ်သိလၢကစၢ်ယွၤပာ်လီၤသ့ၣ်တဖၣ် ဟ့ၣ်အီၤတၢ်ကူၣ်သ့လၢဘၣ်ထၢက့ၤဂၢၢ်က့ၤ ဖိလံၤဒ်လဲၣ်. ဆိၣ်ဂ့ၤဘၣ်ခွံဆၢခိၣ်နၢ်သ့ၣ်တဖၣ် လၢအဝဲသ့ၣ်ဘၣ်သုးကျဲၤဒ်လဲၣ်, ကီၢ်ခိၣ်ကီၢ်နၢ် ကြုၢ်ခိၣ်ကြုၢ်နၢ်သ့ၣ်တဖၣ်ကိးဂၤဒဲး ဆိၣ်ဂ့ၤအီၤ, ပအိၣ်ဒီးကသံၣ်သရၣ်သရၣ်မုၣ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ ဆိၣ်ဂ့ၤအဝဲသ့ၣ်ကိးဂၤဒဲး, ပအိၣ်ဒီး KBC တၢ်ဆါဟံၣ် ကစၢ်သးဘိယွၤပှၤမၤသကိးတၢ်ကိးဂၤဒဲး နကဆိၣ်ဂ့ၤအီၤဒိၣ်ကတၢၢ်တုၤလၢဆံးကတၢၢ်, ပအိၣ်ဒီးသရံးဒီးဖဲတၢ်ဆါဟံၣ်ခိၣ်နၢ်သ့ၣ်တဖၣ် ပထံၣ်ဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤအီၤ, ဒီးကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ်လၢမၤပဒိၣ်တၢ်ဖံးတၢ်မၤ, ဆိၣ်ဂ့ၤအီၤ တနီၤမၤ NGO တၢ်ဖံးတၢ်မၤ, တနီၤ company တၢ်ဖံးတၢ်မၤ, တနီၤမၤ ကိုယ်ပိုင်စီးပွားရေး, တနီၤကူၣ်လဲၤမၤကၤ, တနီၤလဲၤဖံးလဲၤမၤလၢထံဆၢကီၢ်ဆၢ, တနီၤလၢထံအကီၢ်, တနီၤထူစံာ်မၤဝဲ, တနီၤမၤဆီၣ်ကရၢၢ်တၢ်ဖံးတၢ်မၤ, တနီၤမၤဝဲဒၣ်ကဆီသံၣ်ဝး ကဆီတၢ်ဖံးတၢ်မၤ, နကဆိၣ်ဂ့ၤဘၣ်ဆၣ်ဖိကီၢ်ဖိကျိၣ်စူၤချ့, ကပူၤဖျဲးဒီးတၢ်အသိလီၤ, ဒီးပဒီပုၢ်ဝဲၢ်သ့ၣ်တဖၣ်လၢမၤတၢ်လၢ တၢ်လီၢ်အါတက့ၢ်လၢယိၤကီၢ်ကစၢၢ်မ့ၢ်ဂ့ၤ, လၢဖၠူခံမ့ၢ်ဂ့ၤ, လၢကီၢ်ပယီၤလၢ်ခီသ့ၣ်တဖၣ်မ့ၢ်ဂ့ၤ, ဒီးပဝဲလၢလဲၤဒီး crane သ့ၣ်တဖၣ်မ့ၢ်ဂ့ၤ, လဲၤဒီး chainsaw သ့ၣ်တဖၣ်မ့ၢ်ဂ့ၤ, ကိးဂၤဒဲးဆိၣ်ဂ့ၤဒီး company လၢမၤသကိးတၢ်ဒီးကအိၣ်ဒီးတၢ်သူၣ်တီသးရၤတုၤဆၢကတီၢ်ဘၣ်ဒီးအဝဲသ့ၣ်တဖၣ် ကဟဲက့ၤတုၤဂ့ၤဘၣ်ဃုာ်ဒီးအဘူးအလဲ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤညါအံၤဒီပုၢ်ဝဲၢ်လၢဘၣ်ကွၢ်ဆၢၣ်တၢ်သုးလီၢ်သုးကျဲသ့ၣ်တဖၣ် ထံၣ်ဘၣ်လၢသူၣ်ကျၢ်သူၣ် ပှၤဘၣ်ဃ့ၢ်အကျါန့ၣ် အိၣ်ဒီးသးပှၢ်တနီၤအသးအိၣ် 100 ဘျဲၣ်လံ, တနီၤကလံၤဒိအီၤ, တနီၤကစၢ်သးဘိယွၤဧၢ, အိၣ်စ့ၢ်ကီးဒီးဟုးဒီးသးသ့ၣ်တဖၣ်, ဒီးတနီၤကစၢ်သးဘိယွၤဧၢ, အိၣ်ဒီးတၢ်ဆူးတၢ်ဆါသ့ၣ်တဖၣ်လၢမၤတံာ်တာ်အီၤလၢမ့ၢ် cancer တၢ်ဆူးတၢ်ဆါသ့ၣ်တဖၣ်လီၤ. ဘါထုကဖၣ်လီၤ. ကစၢ်ဖိခွါ အဲၣ်ထူတီ အဝဲဒၣ်ကစၢ်သးဘိယွၤဧၢ, ဘၣ်ကွၢ်ဆၢၣ်သွံ cancer ကစၢ်ကမၤဘျါက့ၤအီၤလၢပှၤနစၤရ့းဖိယ့ၣ်ၡူးခရံာ်အမံၤ, ဒ်န့ၣ်အသိးပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါသ့ၣ်တဖၣ်ခဲလၢာ် တနံၤအံၤပအးလီၤလၢကစၢ်စုပူၤလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ခုၣ်ထူမိၢ်လၢဘၣ်ကွၢ်ဆၢၣ်မဲာ်ဒီးကီၢ်အံၤ cancer ကစၢ်ဧၢ, မၤစၢၤမၤဘျါက့ၤအီၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤလီၤဆီဆီ လၢပအိၣ်စ့ၢ်ကီးဒီး ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်ပဒီပုၢ်ဝဲၢ်ဆၢန့ၢ်စ့ သရၣ်မုၣ် ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်စ့ၢ်ကီးပဒီပုၢ်ဝဲၢ်လါမ့ၤဆၢ ဒီးတကးဒံးဘၣ် ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်သရၣ်မုၣ် အဲၣ်သီထူလၢအဝဲသ့ၣ်တဖၣ်အိၣ်ဒီး breast cancer သ့ၣ်တဖၣ်, ဒီးတကးဒံးဘၣ်သရၣ်မုၣ်အဲၣ်ဖီလၢအိၣ်ဒီး breast ချံသ့ၣ်တဖၣ်စ့ၢ်ကီး ဘါထုကဖၣ်လၢကစၢ်ဧၢ, နမၤသ့လီၤ. ပဝဲပမၤတသ့ဘၣ်, ပှၤကညီဆဲးဝဲခံမိၢ်ကဆီတဘၣ်ဆၣ် တဘျါက့ၤဒံးဘၣ်န့ၣ်အိၣ်လီၤ. အဃိန့ၣ် တနံၤအံၤပအးလီၤပှၤဘၣ်ဆူးဘၣ်ဆါလၢမ့ၢ် cancer တၢ်ဆူးတၢ်ဆါလၢကစၢ်ယွၤစုပူၤ, တနီၤဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တနီၤအိၣ်ဒီး ကစၢ်သးဘိယွၤဧၢ, ဒီးဘၣ်ပစီထံ အဝဲဒၣ်ဘၣ်ကွၢ်ဆၢၣ်မဲာ်ဒီး အူမကြီး cancer, ဘါထုကဖၣ်စ့ၢ်ကီးလၢဖိမုၣ်လၢမ့ၢ်ခုၣ်ကုၢ်စ့ အဝဲဒၣ်အခိၣ်နူာ်အစ့ ဒီးမ့ၢ် cancer စ့ၢ်ကီးလီၤ. ကစၢ်ဘါထုကဖၣ်လၢအဂီၢ်လၢကစၢ်မၤဘျါက့ၤသ့လီၤ. ဖိမုၣ်ဆၢဆၢလၢအိၣ်ဒီး ကစၢ်သးဘိယွၤဧၢ, bone cancer ကစၢ်နကမၤဘျါက့ၤလၢပှၤနစၤရ့းဖိယ့ၣ်ၡူးခရံာ်အမံၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်အခီၣ်ထံးမဲာ်ညါ လၢမုၢ်လၢ်တၢ်လၢကစၢ်ယွၤကမၤဘျါက့ၤအီၤသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါသ့ၣ်တဖၣ်ခဲလၢာ် နကဆိၣ်ဂ့ၤဘၣ်စ့ၢ်ကီးဒံး ပသရၣ်မုၣ်နိနၤ လၢမ့ၢ်ပတံၤသရၣ်ဒိၣ်ဝါဝါတ့ၢ်အမါ ဒ်န့ၣ်အသိးနကဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ဖိတနီၤ လၢဘၣ်အိၣ်ဝဲဒၣ် cancer ကသံၣ်ကသီ, ပအိၣ်စ့ၢ်ကီးဒီးကစၢ်ဖိတနီၤလၢဘၣ်ကၣ်သးသ့ၣ်တဖၣ်ခဲလၢာ် နကဆိၣ်ဂ့ၤအီၤလၢပှၤနစၤရ့းဖိယ့ၣ်ၡူးခရံာ်အမံၤ, ကစၢ်ကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့န့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤညါအံၤပထံၣ်ဘၣ်သူၣ်က့သးပှၢ်သ့ၣ်တဖၣ်လၢ ကစၢ်သးအိၣ်လၢ 80 ဘျဲၣ်ဒ်မ့ၢ်ဒၣ် ပဖံဒီကၠံ နကဆိၣ်ဂ့ၤအီၤ ဘၣ်စ့ၢ်ကီးဒံး ဖံသ့ၣ်ဖီလၢမ့ၢ်ဒၣ်ဖံမူလၢထူမုၢ်ဒီးဒူၣ်ဖိထၢဖိတကးဒံးဘၣ်, ညါလၢာ်သီလၢကစၢ်သးဘိယွၤအိၣ်စ့ၢ်ကီးဒီးပျိာ်တၢ်ဂံၢ်စၢ်ဘါစၢ်, ဘါထုကဖၣ်ညါလၢာ်ဖီလၢအဝဲဒၣ်အဝၤလၢအိၣ်ဒီး cholesterol တၢ်ဆူးတၢ်ဆါ ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးညါစၢ်တဖီအမိၢ်, တကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးအမိၢ် လၢဒ်န့ၣ်ပှၤတၢ်တဂီၤညါအံၤကစၢ်ဘျုးဖှိၣ်လီၤ. ကစၢ်ဘၣ်ဆၣ်အဝဲဒၣ်အိၣ်ဒီးတၢ်ဂံၢ်စၢ်ဘါစၢ်လၢမ့ၢ်ကူ 10 တက့ၢ်ဒံး, ဘါထုကဖၣ်စ့ၢ်ကီးလၢအါတက့ၢ်တဘိအဂီၢ်လီၤ. ဘၣ်ဆၣ်ပထံၣ်အီၤခဲလၢပသိးပကျါဘၣ်. အဝဲဘၣ်လဲၤလီၤလၢဝ့ၢ်တကူၣ်ခီဖျိလၢဖိခွါ လၢအမ့ၢ်ဝဲဒၣ်သီၣ်ဝ့စီၤဘၣ်ကွၢ်ဆၢၣ်မဲာ်ဒီး သိလ့ၣ်တၢ်ဘၣ်ဒိဘၣ်ထံးအဃိန့ၣ် ဘၣ်ဆၣ်သးတဘျုးဘီလီၤ. ဘၣ်ဆၣ်ကစၢ်အဘျုးအဖှိၣ်လီၤ. ကစၢ်သးဘိယွၤဒိၣ်ဒိၣ်မုၢ်မုၢ်ဒုး တမ့ၢ်ဘၣ်အဃိတၢ်ဘျုးဒိၣ်မးလၢကစၢ်ဧၢ ဒီသဒၢအီၤဒီးကမုၢ်တနံၤကထံၣ်ဖိတဂၤအံၤ အိၣ်ဆူၣ်အိၣ်ချ့ဒီးက့ၤဒီးတၢ်ဘၣ်လီၤဘၣ်စးခဲလၢာ် ဆိၣ်ဂ့ၤဘၣ်အါတက့ၢ်တဘိ ဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးပထံၣ်ဘၣ်ပတံၤပတံၤအိၣ်ပၢ် နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဖံအါတက့ၢ်ဘဲဘဲ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဒ်န့ၣ်အသိးပဖုလၢအိၣ်လၢကၠိကြၢးပူၤ ဖုစီၤရ့ၣ် ဘါထုကဖၣ်လၢအဂီၢ် ဆိၣ်ဂ့ၤဒီးမၤစၢၤဘၣ်ဖုလၢကွဲးမဲာ်ချံ ကစၢ်သးနကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒီးပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ် ကိးဒံနီၢ်ဂၤဒဲး ပဆၢဂ့ၤဆၢဝါလၢတၢ်ထုကဖၣ်ကဘၣ်ဆိၣ်ဂ့ၤဆိၣ်ဝါလၢနၤ တကးဒံးဘၣ် စံးဘျုးနၤဒိၣ်မးလၢတနံၤအံၤမ့ၢ်ဝဲဒၣ် နွံအကတၢၢ်တနွံ ပကနုာ်လီၤဘၣ်ဒ်လၢဘူၣ်သ့ၣ်နီၣ်စီဆှံ တကးဒံးဘၣ်ပအိၣ်စ့ၢ်ကီးဒီး ကစၢ်သးဘိယွၤဧၢ ကစၢ်ဖိမုၣ်ဖိခွါသ့ၣ်တဖၣ် လၢတနံၤအံၤကမၤလၤကပီၤကစၢ်ယွၤ လီၤဆီဒၣ်တၢ် 7 နၣ်ရံၣ်တၢ်ဘါ ပအိၣ်ဒီးဒီပုၢ်ဝဲၢ်မုၢ်သရၣ်မုၣ်ခ့ခ့ဖီ လၢတၢ်အုၣ်အသးလၢကစၢ်ယွၤ တၢ်ပၢတၢ်ဆှၢတၢ်လဲၤခီဖျိအိၣ် ကီကီခဲခဲလီၤ. ဘၣ်ဆၣ် ကစၢ်ယွၤဆိၣ်ဂ့ၤအီၤ အဃိကစၢ်သးဘိလၢတၢ်အုၣ်သးဟ့ၣ်အီၤတၢ်ဂံၢ်တၢ်ဘါ ဟဲကဒုးဂ့ၤဂ့ၤဘၣ်ဘၣ် မၤလၤကပီၤနၤဂ့ၤဂ့ၤဘၣ်ဘၣ် ဒ်န့ၣ်အသိးပအိၣ်စ့ၢ်ကီးဒီးမုၢ်ထူၣ်တၢ်ဘါ သရၣ်စၣ်စံလိလၢခ့ၣ်ခီအံၤနီၢ်ကစၢ်ဒၣ် နကဆိၣ်ဂ့ၤအီၤ တကးဒံးဘၣ် တနွံအံၤအိၣ်စ့ၢ်ကီးဒီး ဒူၣ်ဖိထၢဖိ လၢအမ့ၢ်ဒၣ်ဖုၡံမိၣ်ဒီးဒူၣ်ဖိတၢ်သ့ၣ်နီၣ်ထီၣ်က့ၤတၢ်ဘူၣ်တၢ်ဘါ ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဟါခီပအိၣ်ဒီးသူၣ်စၢ်သးဘီၣ်သ့ၣ်တဖၣ် တၢ်သတြီၤ တၢ်သွံၣ်သးဆၢ တကးဒံးဘၣ် ဟါခီ 6 နၣ်ရံၣ်ပအိၣ်ဒီးပၢ်သ့ၣ်တဖၣ် တၢ်မၤလိကစၢ်ကလုၢ်ကထါ ခရံာ်တၢ်အိၣ်ဖှိၣ်တဖုအံၤ ပစံးဘျုးကစၢ်လၢပအိၣ်လၢတၢ်အသနၢၣ်လီၤ. ဘၣ်ဆၣ်ကစၢ်ဧၢ နတလဲၤသဒၣ်ပှၤဘၣ် နကလုၢ်ကထါ လၢအိၣ်လၢကစၢ်ဖိမုၣ်ဖိခွါသ့ၣ်တဖၣ်အံၤ နပာ်ထီၣ်ထီတကးဒံးဘၣ် ကစၢ်ဖိမုၣ်ဖိခွါလၢမၤသကိးတၢ်ကိးဒံနီၢ်ဂၤဒဲး လၢသရိာ်စိမိၤပူၤလၢတၢ်မၤသကိးတၢ်သ့ၣ်တဖၣ်မ့ၢ်ဂ့ၤ, တနီၤလၢတၢ်ထုကဖၣ်, တနီၤလၢတၢ်ဆၢဂ့ၤဆၢဝါ, တနီၤလၢတၢ်မၤမုာ်မၤတီၢ်, တနီၤလၢဆံဆဲၣ်ပူ, တနီၤတၢ်သးစူၤ, တနီၤလၢလါလဲဆိကတၢၢ်သ့ၣ်တဖၣ်လၢမၤသကိးတၢ်ဒီးပှၤလၢထံလီၢ်ကီၢ်ပူၤ ထံအကီၢ်အကွါဒဲး ဆိၣ်ဂ့ၤအီၤ ဟ့ၣ်တၢ်ဖံးတၢ်မၤလၢအဝဲသ့ၣ်ဖံးမၤသ့ၣ်တဖၣ် ကဘၣ်ဘျုးဘၣ်ဆိၣ်လၢနၤတကးဒံးဘၣ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးဒီပုၢ်ဝဲၢ်သ့ၣ်တဖၣ်လၢသူၣ်အိၣ်သးအိၣ် ယူာ်ဃီၤဆူတၢ်မၤစၢၤဒီး ပဒီပုၢ်ဝဲၢ်လၢဘၣ်ကီဘၣ်ခဲဘၣ်သုးလီၢ်သုးကျဲသ့ၣ်တဖၣ် ဆှၢလီၤတၢ်မၤဘူၣ်မၤတီၢ်, ဆှၢလီၤစ့ၢ်ကီးဒၣ်တၢ်သူၣ်အိၣ်သးအိၣ်, ဒီးပထံၣ်ဘၣ်ဝဲဒၣ်အဝဲသ့ၣ်တဖၣ်တၢ်သူၣ်အိၣ်သးအိၣ် တၢ်မၤသကိးတၢ်အဃိ ပထံၣ်ဘၣ်ပဒီပုၢ်ဝဲၢ်သ့ၣ်တဖၣ် မ့ၢ်အါထီၣ်လၢတၢ်ဟဲအိၣ်ကဒုဘၣ်ဆၣ်ကစၢ် ပထံၣ်ဘၣ်လၢကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤလီၤ. အီၣ်ဘၣ်အီဘၣ်ဂ့ၤဂ့ၤကလဲာ် အိၣ်ဆူၣ်အိၣ်ချ့ဖဲအကြၢးကိးဂၤဒဲးအဃိ ပစံးဘျုးကစၢ်လီၤ. အဃိဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ ပကမ့ၢ်ဖိသ့ၣ်တဖၣ်လၢ ထံၣ်တၢ်လၢကစၢ်ယွၤမၤတၢ်ခဲအံၤ ပသုတထံၣ်ထဲလၢာ်, ဒီးပသုတထံၣ်လီၤထဲမဲာ်မုၢ်ခိၣ်, ပသုတထံၣ်လီၤထဲတၢ်ပာ်ဒ့ၣ်ပာ်ကမၣ်ကစၢ်ယွၤ, မ့မ့ၢ်တခီပကထံၣ်ဝဲဒၣ် ကစၢ်ယွၤတဲဝဲဒၣ်စီၤမိၤၡ့ ဟ့ၣ်လီၤနကလုၢ်လၢလၢၢ် ကဟ့ၣ်နၤထံလီၤ. အဃိတနံၤညါအံၤလၢလၢၢ်အဖီခိၣ် ယကဆၢထၢၣ်လီၤ. ပကထံၣ်ကစၢ်ယွၤလၢအဆှၢပှၤ, လၢမၤစၢၤပှၤ, လၢအိၣ်လၢပမဲာ်ညါအံၤကိးဂၤဒဲးဒီး စံးဘျုးကစၢ်ယွၤဒီး ဘါယွၤဆူၣ်ဆူၣ် လၢပတၢ်အိၣ်မူပူၤကိးဂၤဒဲးကသ့အဂီၢ်, ဆိၣ်ဂ့ၤဘၣ်ပဝဲကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢသရိာ်စိမိၤပူၤမ့ၢ်ဂ့ၤ, လၢအိၣ်လၢကၠိကရၢၢ်အပူၤသ့ၣ်တဖၣ်မ့ၢ်ဂ့ၤ, လၢအိၣ်လၢခရံာ်တၢ်အိၣ်ဖှိၣ်ပူၤသ့ၣ်တဖၣ်မ့ၢ်ဂ့ၤ, လၢအိၣ်လၢ Zoom meeting ပူၤဒူၣ်ဖိထၢဖိကိးဒူၣ်ဒဲးမ့ၢ်ဂ့ၤ, လၢအိၣ်လၢ Facebook live stream ကိးဒူၣ်ဒဲးဃုာ်ဒီး YouTube channel ကိးဒံနီၢ်ဂၤဒဲးလၢ ကစၢ်ဧၢ, နမၤတၢ်အဃိပဝဲသ့ၣ်တဖၣ်ပမူလီၤ. တမ့ၢ်ပမူလၢပဝဲသ့ၣ်တဖၣ်ပဂံၢ်ပဘါနီတခါဘၣ်အဃိန့ၣ်, ပစံးဘျုးကစၢ်ယွၤဒိၣ်မး လၢပတမ့ၢ်တၢ်နီတမံၤဘၣ်ဆၣ် နအိၣ်ဒီးတၢ်တိာ်လၢလၢပှဲၤပှဲၤလၢမိၢ်ဟၢဖၢပူၤလံၤလံၤ, လၢပကမ့ၢ်တၢ်တမံၤမံၤလၢကစၢ်အဂီၢ် လၢကစၢ်ယွၤကသူပှၤတမံၤမံၤဒီး ဒိးသူဒိးပၢဒိးဆှၢသး ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လၢမၤသကိးတၢ်ဖံးတၢ်မၤအဃိဒီးတၢ်ဆီၣ်လီၤသး, ဒီးကစၢ်သးဘိယွၤဧၢ, တမ့ၢ်လၢပဃိဘၣ် မ့ၢ်ဒၣ်ယွၤအလၤကပီၤအဃိ ပမၤသကိးလၢတၢ်သူၣ်တီသးရၤ တၢ်သူၣ်အိၣ်သးအိၣ် သုတမ့ၢ်ပှၤမၢပှၤဒီး သုတမ့ၢ်မူဒါဒီး သုတမ့ၢ်စ့ၢ်ကီးဝဲဒၣ် တၢ်မၤဝံၤတၢ်မံၤကလီကလီတဂ့ၤ. ပှၤထံၣ်လီၤမ့ၢ် ပှၤတထံၣ်မ့ၢ် ပကမ့ၢ်ပှၤလၢသူၣ်တီသးရၤ, နီတကးဒံးဘၣ် တၢ်မၢလီၤသ့ၣ်တဖၣ်ဒ်ဘၣ်သုးလီၢ်သုးကျဲဝဲဒၣ်အိၣ်ဝဲဒၣ်အါမးလီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးသရၣ်သရၣ်မုၣ်လၢဟ့ၣ်လီၤသးကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤကစၢ်ဖိမုၣ်ဖိခွါ လၢတနံၤညါအံၤကွၢ်ထီၣ်တၢ်သးကညီၤဆူနၤကိးဂၤဒဲး, ကစၢ်သးဘိလၢအမံၤအသၣ်ခဲလၢာ် ပမ့ၢ်တယၢၤထီၣ်ဘၣ်ဆၣ် နမ့ၢ်ကစၢ်တဂၤလၢအိၣ်ဒီးတၢ်အၢၣ်လီၤလၢလၢပှဲၤပှဲၤ လၢသုမိၢ်လၢအဒိအိၣ်သုနုာ်ဒၣ်လဲာ် မ့ၢ်သးပ့ၤနီၣ် ကသးပ့ၤနီၣ်သုလီၤ. ယဲ ယတသးပ့ၤနီၣ်သုဘၣ်, ယကွဲးနီၣ်သုမံၤလၢယစုညါသးကိးဂၤဒဲးအလိၤအဃိန့ၣ်, တၢ်တဂ့ၤတဝါ လၢအိၣ်ဒီးပှၤ, တၢ်ဂံၢ်စၢ်ဘါစၢ်လၢအိၣ်ဒီးပှၤ, တၢ်တစီတဆှံလၢအိၣ်ဒီးပှၤ, တၢ်တသ့အါမးလၢအိၣ်ဒီးပှၤအဃိ ကွၢ်ပှၤတဂ့ၤ. သုတကွၢ်ပှၤဒ်ပတၢ်မ့ၢ်တၢ်တဂ့ၤ, ကွၢ်ပှၤဒ်ကစၢ်တၢ်မ့ၢ်တၢ်, ဒီးတနံၤအံၤမၤပှဲၤက့ၤနတၢ်မ့ၢ်တၢ်အံၤလၢယွၤအသးစီဆှံ မျးကယၤပှဲၤပှဲၤမူဒီးမၤတၢ်ဒီးတၢ်မူထီၣ်ဂဲၤဒီးဒိၣ်ဒိၣ်ကလဲာ်ကမၤအသး, ကွၢ်ထီၣ်တၢ်သးကညီၤဆူနၤဒီး အးလီၤတနံၤညါအံၤပတၢ်အိၣ်မူ, ဒီးတၢ်လၢပကဖံးမၤအီၤခဲလၢာ် ဒ်တၢ်ဘၣ်ကစၢ်သးတမ့ၢ်လၢပတၢ်ဂ့ၢ်အဃိဘၣ်, လၢယွၤအလၤကပီၤကအိၣ်ဖျါဒ်ကစၢ်အကလုၢ်ကထါစံးပှၤအသိး, သုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်အဃိ ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ် ဘါထုကဖၣ်လုၢ်ထီၣ်စံးဘျုး အးလီၤတၢ်ခဲလၢာ်လၢယွၤအလၤကပီၤခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပာ်မူစီဆှံကစၢ်ယွၤဧၢ, အၤမ့ၣ်. လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမံၤန့ၣ် မ်ဟဲတက့ၢ်. နံၤလၢမူခိၣ်အသိးန့ၣ် မ်တၢ်မၤသးလၢကျဲစ့ၢ်ကီး ဖဲဒၣ်နသးတက့ၢ်. ပလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်အံၤပှၤကမၣ်အိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထံၣ်ထီၣ်ကွံာ်လၢပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, မ်မုၢ်အိၣ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်လီၤ. အၤမ့ၣ်. ဆူနၤပသးခုချ့ထီၣ်မ့ၢ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတုၤမ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်ယွၤသၢဂၤတဂၤဃီ တၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ သးတမံၤလၢအိၣ်လၢယ့ၣ်ၡူးအပူၤအံၤ, ကလီၤဘၣ်လၢတနံၤအံၤကစၢ်ဖိမုၣ်ခွါလၢပာ်လီၤကစၢ်ယွၤလၢအမဲာ်ညါ, ဒီးစးထီၣ်အမုၢ်နံၤဒီးလဲၤတၢ်ဒိးပၢဒိးဆှၢသးလၢကစၢ်အတၢ်ဆှၢအီၤကိးဂၤဒဲးအလိၤ, ကလီၤဘၣ်စ့ၢ်ကီးလၢကစၢ်ဖိမုၣ်ဖိခွါ လၢစံးဘျုးယွၤလၢတနံၤညါအံၤကစၢ်အတၢ်အိၣ်ဒီး ချုးန့ၢ်ဝဲဒၣ်ဟါခီ တၢ်ဘူၣ်ထီၣ်ဘါထီၣ်ကိးဒံနီၢ်ဂၤဒဲးအလိၤ, ကစၢ်အတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢပမၤပြံစံလါလၢပှဲၤဒီး 71 နံၣ်, ဃုာ်ဒီးပသရၣ်အဲၣ်နံၣ်ဆၢလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤဒီး August မီကိးဂၤဒဲးအလိၤ, ဃုာ်ဒီးတနံၤအံၤယွၤအပှၤမုၣ်လၢကဘၣ်ဟံးန့ၢ်မူဒါ ဒီးတီခိၣ်ရိၣ်မဲပှၤလၢတၢ်ဘူၣ်တၢ်ဘါတဘျီဂ့ၤတဘျီအံၤ ကစၢ်သးစီဆှံကလီၤဘၣ်လၢအလိၤ ဃုာ်ဒီးယွၤအပှၤမုၣ်ကိးဂၤဒဲး, ဒီးပှၤဘၣ်ဆူးဘၣ်ဆါလၢထီၣ်တဆါအံၤမ့ၢ်လၢဟံၣ်လၢဃီ ဖိဆံးလၢဘၣ်ကွၢ်ဆၢၣ်သွေးလွန်တုပ်ကွေး ဒီးသးပှၢ်သ့ၣ်တဖၣ် ဒီးဒူၣ်ဖိထၢဖိလၢအိၣ်လၢတၢ်ဆူးတၢ်ဆါလီၢ်မံခိၣ်ကိးဒံနီၢ်ဂၤဒဲးအလိၤ, ထံကီၢ်တဘ့ၣ်အလိၤ ပှၤကလုာ်အလိၤ ဒီးယွၤအပှၤမုၣ်လၢအိၣ်လၢသရိာ်စိမိပူၤ လၢ Zoom meeting ပူၤ Facebook live stream YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၤဒံးထံကလ့ၤဒံးမဲာ်အသိး, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဂၤဒဲး ထူထူတီတီန့ၣ်တက့ၢ်. ကစၢ်ကဆိၣ်ဂ့ၤစ့ၢ်ကီးပဒီပုၢ်ဝဲၢ်လၢ Zoom meeting ပူၤ ဖံဖံဒီကံ ကိးတု ညါသ့ၣ်ဖီ